စံးဘျုးကစၢ်ယွၤအဘျုးအဖှိၣ်လၢအပာ်မူပှၤဒီးအဆှၢပှၤ, တနံၤအံၤပတုၤဃီၤဘၣ်ဆူလါနိၣ်ဝ့ဘၢၣ်အသီ 10, 2025 နံၣ်န့ၣ်ဒီး, ဆူမဲာ်ညါတလါ မ့ၢ်ဝံၤဒီးကစၢ်ယွၤမ့ၢ်ဟ့ၣ်ခွဲးဟ့ၣ်ယာ်ပှၤဒီး, ပကခီဂာ်ဘၣ်ဆူ 2026 ဒီး ပစံးဘျုးဆိကစၢ်ယွၤအဘျုးအဖှိၣ်ဒိၣ်မးလီၤ. ယစံးဘျုးဘၣ်က့ၤစ့ၢ်ကီး ပတၢ်အိၣ်ဖှိၣ်သရၣ်ဒိၣ်သ့ၣ်တဖၣ် လၢဟ့ၣ်ခွဲးဟ့ၣ်ယာ်ယၤ ဒ်သိးဒီးယကဂဲၤဆၢထၢၣ်ဘၣ်လၢတဟါအံၤ လၢတၢ်သဂၢၢ် Sweet December အတၢ်ရဲၣ်တၢ်ကျဲၤအဃိဒီးစံးဘျုးဘၣ်က့ၤ လီၤဆီဒၣ်တၢ်ပကိးသရၣ်ဒိၣ်လါသီ, ဒီးဒ်န့ၣ်အသိးပသရၣ်ဒိၣ်, ပပၢ်သရၣ်ဒိၣ် ဒေါက်တာသီတူၢ်ထူသ့ၣ်တဖၣ်မ့ၢ်ဂ့ၤ, ဒီးပတၢ်အိၣ်ဖှိၣ်သရၣ်မုၣ်သ့ၣ်တဖၣ်, တၢ်အိၣ်ဖှိၣ်ခိၣ်နၢ်, တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဂၤဒဲး, စံးဘျုးဘၣ်သုဒိၣ်မး, တဘျီဘၣ်တဘျီဟဲတုၤရ့လိာ်မုာ်လိာ်သကိးဘၣ်သးလၢ နမူလူၢ်ခရံာ်တၢ်အိၣ်ဖှိၣ်ဒ်သိးအံၤအဃိန့ၣ်လီၤ. ဒီးညီနုၢ်အီၤတၢ်ရဲၣ်တၢ်ကျဲၤဒ်သိးအံၤန့ၣ်, ပဘါညီနုၢ်လၢအနၣ်ရံၣ် 11 ခီ မ့တမ့ၢ် 11 နၣ်ရံၣ်ဘၣ်နီၤ. အဃိန့ၣ် တဟါအံၤန့ၣ် ပတၢ်အိၣ်ဖှိၣ်န့ၣ် အိၣ်ဒီးတၢ်သုးတၢ်ကျဲၤ ပဘါဆိယွၤ, မ့မ့ၢ်ယမိၢ်တၢ်အိၣ်ဖှိၣ်စ့ၢ်ကီး ကရဲၣ်ဆိစ့ၢ်ကီး အဝဲသ့ၣ်တဖၣ်ကဘါဆိယွၤလၢ 6 နၣ်ရံၣ်, တၢ်အီၣ်တၢ်အိၣ်သးအီၤန့ၣ် တဒ်သိးဒီးလၢညါခီဘၣ်အသိးအဃိသတးန့ၣ်ဒီး လၢတၢ်အိၣ်သးအဖီခိၣ်န့ၣ်ဒီး ပဘၣ်ဘါဆိယွၤအဃိဒီး ပကလၢၤဘၣ်အယၣ်သးဖိစ့ၢ်ကီး တမျိုးဖိစ့ၢ်ကီး, ဒ်လဲၣ်ဒ်လဲၣ်န့ၣ်ဒီး ပစံးဘျုးက့ၤကစၢ်ယွၤအဘျုးအဖှိၣ်ဖးဒိၣ်စ့ၢ်ကီးလီၤ. ဒီးတၢ်ကွဲးဖိတခါန့ၣ် ပာ်ဖျါထီၣ်ဝဲဒၣ် Sweet December is a celebration among Karen Christians and other ethnic groups in Myanmar that begin on November 30th and marks the start of the Christmas season, combining tradition of advanced harvests and family gatherings. မ့ၢ်အီၤလီၤ. အဝဲန့ၣ်ဘၣ်တၢ်သုးကျဲၤမၤလၢလါနိၣ်ဝ့ဘၢၣ်အသီ 30, ဒီးအိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်, ဟံၣ်ဖိဃီဖိသ့ၣ်တဖၣ် gathering တၢ်ရဲၣ်တၢ်ကျဲၤသ့ၣ်တဖၣ်အိၣ်ဝဲဒၣ်, ဒီးတဲဝဲဒၣ် the celebration includes singing, worship service, feasting and activity with a special focus in giving thanks for the year harvest, the birth of Jesus. အခဲအံၤန့ၣ် ပနၢ်ဟူဘၣ်တၢ်သးဝံၣ်သ့ၣ်တဖၣ်မူဒိၣ်မး, ခီဖျိလၢ ပပှၤသူၣ်စၢ်သးဘီၣ်သ့ၣ်တဖၣ်, ပနၢ်ဟူဘၣ်တၢ်သးဝံၣ်တယုၢ်ဘၣ်တယုၢ်အဃိဒီး ဖိမုၣ်ဖိခွါဆံးဖိသ့ၣ်တဖၣ် တၢ်သးဝံၣ်တဖၣ် ပနၢ်ဟူဘၣ်ဒီး worship service အခဲအံၤပဘူၣ်သကိးဘါသကိးတၢ်, ဒီး feasting မ့ၢ်ဝံၤန့ၣ်ဒီး ပကအီၣ်သကိးအီသကိးတၢ်ဒံး, ပနၢ်ဟူဆိဘၣ်တၢ်ကစီၣ်, ပကအီၣ်သကိးအီသကိးတၢ်ဒံး, အဝဲန့ၣ် Sweet December အတၢ်အီၣ်, ဒ်န့ၣ်အသိးအိၣ်ဒီး activities သ့ၣ်တဖၣ် အိၣ်ဒီးတၢ်စံးဘျုးကစၢ်ယွၤအဘျုးအဖှိၣ်လၢ တၢ်ကူးက့ၤအဆၢကတီၢ်လီၤ. အဃိဒီးတၢ်လၢတၢ်ကတိၤ December အံၤန့ၣ် အဝဲဟဲခီဖျိဝဲဒၣ်လၢ Latin အတၢ်ကတိၤ, ပာ်ဖျါထီၣ်ဝဲဒၣ် Decem, အခီပညီန့ၣ် နီၣ်ဂံၢ် 10 န့ၣ်, နီၣ်ဂံၢ် 10, ဒီးတၢ်လၢပှၤရိမ့ၤဖိသ့ၣ်တဖၣ်အလံာ်နံၣ်လံာ်လါအီၤန့ၣ် ပမ့ၢ်က့ၤကွၢ်က့ၤအီၤန့ၣ် ပထံၣ်ဘၣ်က့ၤစ့ၢ်ကီးလၢနံၤတနံၤန့ၣ် အိၣ်ဝဲဒၣ်အလါ 10, ဘၣ်တၢ်ကိးအီၤလၢ Decem. အဝဲန့ၣ်ဘၣ်တၢ်စးထီၣ်ပာ်ပနီၣ်ဖဲ BC 750 ဖဲလါမၤရှး, ဒီးတၢ်ကတိၤဝဲန့ၣ် တုၤမ့ၢ်ဘၣ်တၢ်သူက့ၤအီၤစ့ၢ်ကီးလၢ French ပေါ့နော်, ပြင်သစ်အတၢ်ကတိၤဘၣ်တၢ် ဆ့ယူာ်ဒီးကတိၤအီၤန့ၣ် အခီပညီန့ၣ် ကဲထီၣ်က့ၤဝဲဒၣ်လၢ December, အခီပညီန့ၣ် December, ဒီးတုၤမ့ၢ်တၢ်ကတိၤအံၤန့ၣ် ဘၣ်တၢ်ပာ်ဖှိၣ်က့ၤလၢကိၣ်လါကျိာ်တၢ်ကတိၤအီၤန့ၣ်စ့ၢ်ကီး အခီပညီဒ်သိးသိးလီၤ. ဘၣ်ဆၣ်တုၤမ့ၢ် ဆၢကတီၢ်တပတီၢ် ကာလအချိန်တစ်ခု ရွေ့လျားသွားတဲ့အခါမှာ ဖဲမ့ၢ်ကလဲၤကိၣ်လါအတၢ်ကတိၤန့ၣ် ဒီးတုၤမ့ၢ်ပာ်ဖှိၣ်ပာ်တံၢ်က့ၤလၢ Latin အတၢ်ကတိၤအီၤန့ၣ် ဒ်သိးဒီးလံာ်မဲာ်ဖျဲၣ်သ့ၣ်တဖၣ်က match လိာ်အသးအဂီၢ်န့ၣ်ဒီး အခီပညီန့ၣ် ပာ်ဖျါထီၣ်ဝဲဒၣ်က့ၤစ့ၢ်ကီး ဒ်သိးဒီး December စ့ၢ်ကီးလီၤ. အဃိဒီးတနံၤညါအံၤန့ၣ် လါ December န့ၣ် ပသ့ၣ်ညါအသိးလီၤ. ဒီးပထံပကီၢ်လၢညါခီတၢ်ဘၣ်လီၢ်ဘၣ်စးအိၣ်အခါန့ၣ်ဒီး အခီပညီန့ၣ် tourist သ့ၣ်တဖၣ်ဟဲ, ဒီးအဝဲသ့ၣ်တဖၣ်န့ၣ် ကၢ်ဝဲဒၣ်တၢ်ခုၣ်လီၤ. အဃိဒီးတုၤမ့ၢ်ဟဲအိၣ်လၢလါ December န့ၣ် တၢ်ခဲလၢာ်န့ၣ် ဘၣ်လီၢ်ဘၣ်စး, ပှၤရှဲန့ၣ် ကပၢၤကနိယွၤ, မ့ၢ်ဟဲအိၣ်သကိးဖဲတၢ်ဆၢကတီၢ်ဝဲန့ၣ် အပူၤတၢ်က ကာကွယ်ပေးတယ်, အဆင်ပြေတယ်, သက်သာခြင်းရဲ့အစလည်း ဖြစ်တာပေါ့နော်. အဃိဒီးပှၤလၢအိၣ်လၢဝ့ၢ်ခိၣ် ဝ့ၢ်ဒိၣ်ခိၣ်ကျိၤသွါသ့ၣ်တဖၣ်စ့ၢ်ကီး ပသ့ၣ်ညါဘၣ်လၢဘၣ်တၢ် celebrate တၢ်ရဲၣ်တၢ်ကျဲၤသ့ၣ်တဖၣ်အိၣ်ဝဲဒၣ်အါအါဂီၢ်ဂီၢ်, ဒီးတနီၤနီၤထံကီၢ်သ့ၣ်တဖၣ်န့ၣ် ပသ့ၣ်ညါဘၣ်လၢ skate ပေါ့နော်, ဒ်သိးဒီး နှင်းလျှောစီး တၢ်ရဲၣ်တၢ်ကျဲၤသ့ၣ်တဖၣ်အိၣ်ဝဲဒၣ် ဘၣ်တၢ်ပာ်ပနီၣ်ဒ်န့ၣ် ပသ့ၣ်ညါဘၣ်က့ၤလီၤ. အဃိဒီးပှၤကွဲးလံာ်ဒၣ်န့ၣ် တဲဝဲဒၣ် ပှၤကူပှၤကညီသ့ၣ်တဖၣ်န့ၣ် ဒီတနံၣ်ညါန့ၣ် ပြေးလွှားရုန်းကန်လှုပ်ရှားတဘျီဃီ တုၤမ့ၢ် December န့ၣ် လီၤဂာ်ဒ်သိးဒီးဟီၣ်ခိၣ်တဘ့ၣ်အံၤန့ၣ် လီၤဂာ်ဒ်သိးဒီး ပြိုင်မြင်းတစ်ကောင် ကသ့ၣ်တဒုလၢဃ့ၢ်ဃ့ၢ်ဃ့ၢ်န့ၣ် တုာ်နဲတဘျီဃီ အိၣ်ပတုာ်တဘျီဃီန့ၣ်ဒီး ကွၢ်က့ၤတၢ်ဝးဝး, ကွၢ်က့ၤတၢ်ဝးဝး, အခီပညီန့ၣ် တၢ်အိၣ်မူန့ၣ် တရံးက့ၤဆူကစၢ်ယွၤအအိၣ်, 11 လပိုင်းလောက်ကတော့ ပြေးလွှားရုန်းကန်လှုပ်ရှား လဲတာကီတာ ဖံးတာမၤတာ ဘၣ်ဆၣ်တုၤမ့ၢ်လၢလါ December န့ၣ် တဘျီဃီမၤသးတုာ်ကနဲ အိၣ်ပတုာ်ဝဲတဘျီဃီန့ၣ်ဒီး ဆိကမိၣ်ဆိကမးတၢ်လၢ ပကဘၣ်မၤ decoration သ့ၣ်တဖၣ်ဒ်လဲၣ်, ပကဘၣ်ဟ့ၣ်ခီဟ့ၣ်နီၤတၢ်သ့ၣ်တဖၣ်ဒ်လဲၣ်, ပကလဲၤဆူသရိာ် ပကအိၣ်ဒီး director ကျဲသ့ၣ်တဖၣ် ဒူၣ်ဖိထၢဖိသ့ၣ်တဖၣ် gathering ဧါ, ဒ်န့ၣ်သ့ၣ်တဖၣ်. အဃိဒီးတနံၤညါအံၤန့ၣ် လၢဟီၣ်ခိၣ်အတၢ်ထုးဃၢသ့ၣ်တဖၣ်ဝံၤအလီၢ်ခံန့ၣ်ဒီး တရံးက့ၤဆူသူၣ်ဂ့ၢ်သးကျိၤတခီဘၣ်န့ၣ် ပထံၣ်ဘၣ်က့ၤစ့ၢ်ကီးလီၤ. အဃိဒီးတၢ်လၢလါ December တခါအံၤန့ၣ် ဘၣ်မနုၤဃိလါလၢအလီၤဆီလဲၣ်. တနံၤပသ့ၣ်ညါဘၣ်က့ၤစ့ၢ်ကီးလီၤ. ပမ့ၢ်ကလၢပဖိသ့ၣ်တဖၣ်သးဝံၣ်တၢ်, ပကစၢ်ခရံာ်သးဘိယ့ၣ်ၡူးခရံာ် ဒ်သိးဒီး ကယိးဝဲဒၣ်ဟီၣ်ခိၣ်ဖိဒီဖျၢၣ်ညါ အတၢ်သရူးကမၣ် အတၢ်ဒဲးတူၢ်တၢ်ဒဲးဘးအဂီၢ်န့ၣ်ဒီး အဝဲတနံၤညါအံၤန့ၣ်ဒီး ဟဲလီၤ ဟ့ၣ်လီၤအသးလၢပဝဲသ့ၣ်တဖၣ်အဂီၢ်, ဟဲလီၤတူၢ်ဆါခီၣ်ဆါအသး, ဟဲဒီးဒိးသံအသး, ဒီးဟဲလီၤအိၣ်ဖျဲၣ်ထီၣ်ဝဲဒၣ်စ့ၢ်ကီးန့ၣ် ပထံၣ်ဘၣ်က့ၤစ့ၢ်ကီးန့ၣ်လီၤ. အဃိန့ၣ်ဒီး ပသ့ၣ်ညါဘၣ် တုၤမ့ၢ်ကစၢ်ခရံာ်သးဘိဟဲလီၤအိၣ်ဖျဲၣ်ထီၣ်န့ၣ် ပကလၢၢ်ဘၣ်ဒ်သိးဒီး ပထံၣ်ဘၣ်က့ၤဖိကစၢ်အလၤကပီၤလီၤ. ပမ့ၢ်ကွၢ်က့ၤလၢခံမိၤၡ့အဆၢဒိၣ် 16 အဆၢဖိ 10 ညါန့ၣ်, လၢ Old Testament ညါန့ၣ် ပထံၣ်ဘၣ် တၢ်လၢပှၤအံၣ်စရ့လးဖိသ့ၣ်တဖၣ်အအိၣ်န့ၣ် ကစၢ်ယွၤတုၤမ့ၢ်ကဟဲတဘျီဘၣ်တဘျီန့ၣ် အဝဲသ့ၣ်တဖၣ်ကလၢၢ်ဘၣ်ဝဲဒၣ်ဒ်သိးဒီး ထံၣ်ဘၣ်ဝဲဒၣ်ကစၢ်ယွၤအလၤကပီၤလီၤ. ဘုရားရဲ့ဘုန်းတော်ကို သူတို့မြင်ရတယ်။ အဃိဒီး တနံၤညါအံၤစ့ၢ်ကီး တုၤမ့ၢ်ပတဲလၢလါ December ဒ်သိးဒီး ပတုၤဃီၤဆူလါ December န့ၣ် ပကလၢၢ်ဘၣ်ဒ်သိးဒီး ကစၢ်ခရံာ်သးဘိအလၤကပီၤ ဟဲဘၣ်ဒံးဘၣ်ဒွးလိာ်သးဒီးပှၤဘူးဘူးတံၢ်တံၢ်လီၤ. Feeling ဝဲန့ၣ် ပကလၢၢ်ဘၣ်ဝဲဒၣ်. အဃိဒီးတၢ်လၢတၢ်ကတိၤ December တခါအံၤန့ၣ် ဘၣ်တၢ် match က့ၤအီၤ ဘၣ်တၢ်တွဲက့ၤအီၤလၢအမ့ၢ် sweet, sweet December တဘျီဃီန့ၣ်ဒီး အတယဲၢ်န့ၣ် ပိဃၢၤလီၤ. ပမ့ၢ်ကပဖိခွါအဝဲဖးဝဲဒၣ် ဖဲခံမိၤၡ့အဆၢဒိၣ် 15 အဆၢဖိ 22 ဒီး 25 န့ၣ် ပနၢ်ပၢၢ်လီၤ. စီၤမိၤၡ့ အဝဲလဲၤကိးဝဲဒၣ်အပှၤဂီၢ်မုၢ်ပှၤအံၣ်စရ့လးဖိသ့ၣ်တဖၣ်လၢပီၣ်လဲၣ်ဂီၤဒီးအဝဲထုးထီၣ်ဝဲဒၣ်, ဒီးအဝဲလဲၤဆူပှၢ်မုၢ်ကနဲၣ်လၢမ့ၢ်ၡူၢ်, လၢသရၣ်ယူဒၤသးန့ၣ် တဲဝဲဒၣ် ၡူရတီၤ, တၢ်လဲၤကျဲဝဲအံၤန့ၣ် အဝဲဘၣ်လဲၤဝဲဒၣ် 3 နံၤအတၢ်လဲၤကျဲစ့ၢ်ကီး, ဒီးတုၤမ့ၢ်လဲၤတုၤဝဲဒၣ် 3 နံၤအတၢ်လဲၤကျဲန့ၣ် ထံအိၣ်နိအိၣ်တအိၣ်ဘၣ်. နဘၣ်လဲၤလၢမ့ၢ်မုၢ်ခိၣ်, နဘၣ်လဲၤလၢ desert န့ၣ်, နနီၢ်ကစၢ်န့ၣ် တၢ်သူနသးလၢထံလီၤ. ဘၣ်ဆၣ်ထံတအိၣ်ဘၣ်. တုၤလၢအဆၢဖိ 23 န့ၣ် ပာ်ဖျါထီၣ်ဝဲဒၣ်, ဒီးတုၤလၢမၤရၤဒီး, မၤရၤအီထံတကဲဘၣ်. ထံၣ်ဝဲထံဆီဒီး, ဘၣ်ဆၣ်အီဝဲတကဲဘၣ်. ဘၣ်မနုၤဃိလဲၣ်, ထံအီၤန့ၣ်ခးနၤဧၢ, ထံအီၤန့ၣ်ခး, မၤတပ့ၤဘၣ်. အဃိဒီးအဆၢဖိ 24 န့ၣ် ပှၤဂီၢ်မုၢ်န့ၣ် ကဒူးကဒ့ၣ်တၢ်, ကဒူးကဒ့ၣ်တၢ် ပာ်ဒံးပာ်ကမၣ်ဝဲဒၣ်စီၤမိၤၡ့ မနုၤဂၤမတၤတဘျီဃီန့ၣ်ဒီး, အဆၢဖိ 25 န့ၣ် စီၤမိၤၡ့ကိးထီၣ်ဝဲဒၣ်ကစၢ်ယွၤ. ဖဲန့ၣ်န့ၣ် ကစၢ်ယွၤဒုးနဲၣ်ဝဲဒၣ်သ့ၣ်တထံး, ဒုးနဲၣ်ဝဲဒၣ်သ့ၣ်တထံးတဘျီဃီန့ၣ်ဒီး စီၤမိၤၡ့ ဟံးန့ၢ်ဝဲဒၣ်သ့ၣ်တထံးဒီး ဒၢနုာ်ဝဲဒၣ်ဆူထံကျါဒီး ထံဝဲန့ၣ် လံာ်စီဆှံတဲဝဲဒၣ် ထံဝဲန့ၣ်ဘျါလီၤ. ပမ့ၢ်တဲလၢပယီၤအူတၢ်တိၤ ဒီရေဟာ ပေါ့သွားတယ်ပေါ့, ဒီရေဟာ ပေါ့သွားတယ်ပေါ့. ဘၣ်ဆၣ်သနာ်က့ သရၣ်ယူဒၤသးတဲဝဲဒၣ် ထိုရေသည် ချိုလေ၏. ထံဝဲန့ၣ်ဆၢဝဲဒၣ်လီၤ. အဃိဒီးတၢ်လၢတၢ်ကတိၤ အဝဲကိးလၢတၢ်ကတိၤန့ၣ် တဲဝဲဒၣ် fit, တၢ်ကတိၤ fit သူဝဲဒၣ် fit. အဃိဒီးပမ့ၢ်ကွၢ်က့ၤလၢပှၤကညီလံာ်ခီအံၤညါန့ၣ် တဲဝဲဒၣ် တၢ်လၢ fit အခီပညီန့ၣ် ကြၢးဝဲဒၣ်. ပမ့ၢ်လဲၤလၢ ပကထီၣ်ပွဲသ့ၣ်တဖၣ်တခါခါန့ၣ် နဘၣ်လဲၤဆူ designer အိၣ်, ဒ်သိးဒီး ပွားပွားကြီး မဖြစ်နေအောင်, ဒ်သိးဒီး မ်သုတဆံးတဘျီဃီ နသူတန့ၢ်သါတန့ၢ်ဒ်အံၤန့ၣ်ဒီး က fit လီၤအသးလၢနနီၢ်ကစၢ် န body အီၤန့ၣ်ဒီး နဘၣ်လဲၤဆူန designer အိၣ်, ဒ်သိးဒီးကဘၣ်လီၢ်ဘၣ်စး. ဒီးအခဲအံၤန့ၣ်စ့ၢ်ကီး တၢ်ကတိၤ fit န့ၣ် အဝဲန့ၣ်ပာ်ဖျါထီၣ်ဝဲဒၣ် တၢ်လၢအကြၢးဝဲလီၤ, တၢ်လၢအဘၣ်ဝဲလီၤ, ဒီးတြီၤဝဲလီၤ, ဆန့်တယ်ပေါ့, ခေါင်းဝင်တော့ ကိုယ်ဆန့် အဆင်ပြေတယ်ပေါ့. ဒ်န့ၣ်အသိးအိၣ်ဆူၣ်အိၣ်ချ့လီၤ, ဘၣ်အခၢၣ်စ့ၢ်ကီးလီၤ. တၢ်လၢတၢ်ကတိၤ fit အခီပညီန့ၣ် ပာ်ဖျါထီၣ်ဝဲဒၣ်ဒ်န့ၣ်. အဃိဒီးတနံၤညါအံၤန့ၣ် ကစၢ်ယွၤအဘျုးအဖှိၣ်အဃိဒီး ဆူမဲာ်ညါ 7 နၣ်ရံၣ်န့ၣ်ဒီး ပကနုာ်လီၤဘၣ်ဆူလါ December အပူၤသတးဒီး တနံၤန့ၣ် ပတၢ်အိၣ်မူန့ၣ်ဒီး ပကစံးဘျုးဆိကစၢ်ယွၤ. ပတၢ်အိၣ်မူန့ၣ်ဒီး ဖဲမ့ၢ်ကပတဲ sweet အသိးန့ၣ်ဒီး သပှၢ်ကတၢၢ်လီၤ. ပဘၣ်လဲၤခီဖျိ တၢ်အိၣ်သးသ့ၣ်တဖၣ် ပတၢ်ကွၢ်ဆၢၣ်မဲာ်သ့ၣ်တဖၣ် ထီဘိန့ၣ်ဒုးတ sweet ဘၣ်. အဝဲဒုးသပှၢ်ကတၢၢ်လီၤ. အဝဲန့ၣ်မ့ၢ်တၢ်မ့ၢ်တၢ်တီအတၢ်ကတိၤလီၤ. ဘၣ်ဆၣ်သနာ်က့န့ၣ် တၢ်လၢအခးသ့ၣ်တဖၣ် တၢ်လၢတကြၢးတဘၣ်သ့ၣ်တဖၣ်န့ၣ် မ်ပကပာ်တ့ၢ်ကွံာ်ဒီး ကစၢ်ယွၤကပျိာ်လဲလိာ်ကွံာ်တၢ်သ့ၣ်တဖၣ်ဆူတၢ်အဆၢ အဂီၢ်န့ၣ်ဒီး တနံၤညါအံၤန့ၣ် ဖဲလၢပသဂၢၢ်ကစၢ်ခရံာ်သးဘိအတၢ်အိၣ်ဖျဲၣ်ထီၣ်တဘျီညါအံၤန့ၣ်ဒီး မ်ပကမ့ၢ်ပှၤသ့ၣ်တဖၣ်လၢကတဲာ်ကတီၤဆိပသးန့ၣ် တၢ်လၢပအဲၣ်ဒိးပာ်ဖျါထီၣ်လၢတၢ်ကတိၤလၢညါလီၤ. ဒီးအဃိဒီးတနံၤညါအံၤန့ၣ် လၢတၢ်သဂၢၢ်က့ၤကစၢ်ခရံာ်သးဘိအတၢ်အိၣ်ဖျဲၣ်ထီၣ် Sweet December န့ၣ် တၢ်ဂ့ၢ်တၢတမံၤလၢပအဲၣ်ဒိးဟံးန့ၢ်သကိးတၢ်ဂံၢ်တၢ်ဘါန့ၣ် မ့ၢ်ဝဲဒၣ် It is a time of reflection and gratitude. တနံၤန့ၣ် မ့ၢ်တၢ်ဆၢကတီၢ်လၢပကဘၣ်မ့ၢ်ပှၤသ့ၣ်တဖၣ်လၢ reflect လီၤက့ၤဝဲဒၣ် ပကထံၣ်မှံက့ၤကစၢ်ယွၤအတၢ်ဘျုးတၢ်ဖှိၣ်လၢအဆှၢပှၤလီၤလိၢ်လီၤလးလီၤ. ဖဲမ့ၢ်ကထါသးဝံၣ်ဖိလၢပသးဝံၣ်တခါန့ၣ် ညါခီန့ၣ် ပမ့ၢ်သးဝံၣ်န့ၣ်ဒုး ယဲဒုးယတပာ်သူၣ်ပာ်သးဘၣ်, ဘၣ်ဆၣ်အခဲအံၤန့ၣ် ပမ့ၢ်သးဝံၣ်နီၢ်ကီၢ်န့ၣ် ပကလၢၢ်ဘၣ်. ဒီးတုၤတၢ်မၤလၢဟီၣ်ခိၣ်ဝံၤ ယၤဒ့ၣ်ကျိအနံၤယထံၣ်, တၢ်သံကဒုတပျံၤယဲဘၣ်, အဂ့ၢ်ဒ်အံၤ, ယပၢ်ဆှၢယၤလီၤ. ဒီပုၢ်ဝဲၢ်သးဘိသ့ၣ်သုဧၢ, တနံၤညါအံၤ ပပၢ်ဆှၢပှၤလီၤ. ပပၢ်ဆှၢပှၤလီၤ. ပှၤဂုၤပှၤဂၤမ့ၢ်ဆှၢပှၤန့ၣ်ဒုး ဘၣ်သ့ၣ်သ့ၣ်မ့ၢ်ပကတုၤဆူလဲၣ်ဆူလဲၣ် ပဒွးတဘၣ်ဘၣ်. ဘၣ်ဆၣ်မ့ၢ်လၢ ပပၢ်ကစၢ်ယွၤဆှၢပှၤအဃိဒီး ပတုၤဘၣ်ဆူလါ November အသီ 30 လံ, အသီ 30 တီတီလံ. November 30 န့ၣ် တယံာ်တမီၢ်ဘၣ်ဒီး ပကမၤတၢ်တၢ်ဒီး ပကလဲၤခီဘၣ်ဆူ လါ December အပူၤလီၤ. Sweet December အပူၤလီၤ. အဃိဒီး မ့ၢ်တၢ်ဆၢကတီၢ်တကတီၢ်လၢပကဆိကမိၣ်ထီၣ်က့ၤ ကစၢ်ယွၤအဘျုးအဖှိၣ်လၢအမၤတ့ၢ်လံပှၤစ့ၢ်ကီးလီၤ. ပှၤကွဲးလံာ်တဂၤန့ၣ် တဲဝဲဒၣ် Socrates န့ၣ် တဲဝဲဒၣ် The most important things in our life are free. မုၢ်မဆါတနံၤညါအံၤ ပတၢ်အိၣ်မူန့ၣ် တၢ်လၢအလုၢ်ဒိၣ်ပှ့ၤဒိၣ်အကတၢၢ်န့ၣ် မ့ၢ်တၢ်မနုၤလဲၣ်. မ့ၢ်တၢ်လၢပဒိးန့ၢ်ဘၣ်တၢ်ကလီကလီလီၤ. ဘၣ်ဆၣ်ပယီၤဖိတၢ်ဒိးတဲဒၣ် အလကားရတဲ့ဟာဆို လူကသိပ်တန်ဖိုးမထားချင်ဘူး. တၢ်လၢအကလီကလီတၢ်ဒီး နတအဲၣ်ဒိးသ့ပာ်လုၢ်ပာ်ပှ့ၤဘၣ် အပှ့ၤကလံၤဖိမ့ၢ်အိၣ်မး ဟဲဒ်န့ၣ်စ့ၢ် free tuition ဧါ မနုၤဧါ မတၤဧါ ပှၤမ့ၢ်မၤန့ၢ်လၢစေတနာန့ၣ် တသ့မိၢ်ပာ်သူၣ်ပာ်သးကဲၣ်ဆိးဘၣ်. အမ့ၢ်အပှ့ၤကလံၤဖိမ့ၢ်အိၣ်မး ဟဲဒ်န့ၣ်စ့ၢ်. အဃိဒီးတနံၤညါအံၤန့ၣ် ပမ့ၢ်ဂံၢ်ထီၣ်ဒွးထီၣ်က့ၤ ယွၤအတၢ်ဆိၣ်ဂ့ၤလၢအဘျုးအဖှိၣ်သ့ၣ်တဖၣ်လၢဘၣ်လၢ်တ့ၢ်လံပှၤန့ၣ် အဝဲန့ၣ်မ့ၢ်တၢ်လီၤလိၢ်လီၤလးလီၤ. ပဒီပုၢ်ဝဲၢ်သရၣ်တဂၤလၢပအဲၣ်ဘၣ်ဒိၣ်မး အဝဲတဲဒၣ် အဝဲလဲၤဒီးကဘီဆူထံအကီၢ်ဧါ, အဝဲတဲဒၣ် တနံၤညါအံၤန့ၣ် ပမၤတၢ်မၤလိဒီး အခဲသုမၤတၢ်မၤလိန့ၣ် အိၣ်ဒီးယ့ၣ်သၣ်ပူတပူတပူ, သုအီဘၣ် အေးအေးဆေးဆေးလီၤ. သုတပှ့ၤအီဘၣ်ဘၣ်. ဘၣ်ဆၣ်ပလဲၤမၤဒီးလၢပှၤထံပှၤကီၢ်န့ၣ် နကဘၣ်အီထံတပူန့ၣ် ထံတပူန့ၣ် စ့ dollar 6 ဘးနၤ, 6 dollar. အဃိဒီးနကအီထံတဘျီတဘျီန့ၣ် တမ့ၢ်တၢ်လၢအညီဘၣ်. အဃိဒီးနမ့ၢ်အီစ့ၢ်ကီး နဘၣ်ဆွံၣ်တၢ်လၢနဝမ်းစာဒံး. အဃိန့ၣ်ဒီးသးမၤတၢ်မနုၤလဲၣ်, သးလဲၤနုာ်လီၤဆူ hotel ညါဧိၤ, သးလဲၤနုာ်လီၤဆူ City Mart ညါဧိၤ, သးကွၢ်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 , ပှၤမ့ၢ်အဆံးန့ၣ် ပှၤမ့ၢ်လ့ၣ်န့ၣ် တဘျီဃီ ပုံမှန် ညါန့ၣ် သးအီလီၤထံဘျီလၢသးပၣ်အိၣ်, သးပၣ်အိၣ်လၢအတၢ်စု, တုၤမ့ၢ်သးနၢ်ဟူပှၤခီၣ်လီၤ မံသီၣ်လီၤန့ၣ် ပှၤဟဲပှၤဟဲန့ၣ် မၤသးဒ်ဒီး သးပျၢ်သးမဲာ်တၢ်လၢာ်လၢာ်ဘၣ်လၢ ပှၤမံထွါလီၤဘျီသးအီက့ၤလီၤ. အခီပညီန့ၣ် ထံအလုၢ်အပှ့ၤ, ထံအလုၢ်အပှ့ၤ အဝဲန့ၣ်တမ့ၢ်တၢ်လၢအဘီၣ်စ့ၢ်ကီးဘၣ်. နဘၣ်ပှ့ၤအီၤ တၢ်ခဲလၢာ်န့ၣ် နတဒိးန့ၢ်ဘၣ်တၢ်ကလီဘၣ်. ဘၣ်ဆၣ်တနံၤညါအံၤန့ၣ် တၢ်လၢပဒိးန့ၢ်ဘၣ်တၢ်ကလီလၢကစၢ်ယွၤဟ့ၣ်သါတ့ၢ်ပှၤန့ၣ် အိၣ်ဆံးအါညါလဲၣ်, အိၣ်ဆံးအါညါလဲၣ်. ပကဆိကမိၣ်ထီၣ်က့ၤတကတြၢ်ဖိတကတြၢ်ဖိဒီး ပကစံးဘျုးကစၢ်ယွၤ, အဝဲန့ၣ်မ့ၢ်တၢ်အကါဒိၣ်လီၤ. It is a time of reflection and anticipating of new beginning. ပကစးထီၣ်က့ၤပခီၣ်ကါအသီအဂီၢ်စ့ၢ်ကီးန့ၣ်ဒီး အဝဲန့ၣ်မ့ၢ်တၢ်ဆၢကတီၢ်လၢအဘၣ်စ့ၢ်ကီးလီၤ. ဒီးစံးဝဲဒၣ်စ့ၢ်ကီး It is a time to pause and take stock what has been achieved, what lesson has been learned, and growth has taken place. တနံၤညါအံၤန့ၣ် မ့ၢ်တၢ်ဆၢကတီၢ်ပူၤလၢပက pause, ဒီးလၢညါခီန့ၣ် အိၣ်ဒီးကစၢၢ်ခံဘၣ်နီၤ, ပတၢ်န့ၣ် ပထံၣ်ဘၣ်ဝဲဒၣ် FF, တဘျီဃီ REW rewind, ဒီးလၢန့ၣ် play အိၣ်ဝဲဒၣ် stop အိၣ်ဝဲဒၣ်, ဖဲန့ၣ်အကျါန့ၣ် PAUSE pause, pause စ့ၢ်ကီးအိၣ်ဝဲဒၣ်. တဘျီဃီနကနၣ်ကနၣ်ဒီး တဘျီဃီနအဲၣ်ဒိးအိၣ်ဘှံးတဘျီဝံၤန့ၣ် နဘၣ်စံးဝဲဒၣ် pause, pause. အခဲအံၤစ့ၢ်ကီး တၢ်ဆၢကတီၢ်လၢအမ့ၢ်ဒ်သိးဒီးပကဟံးန့ၢ် တၢ်အိၣ်ဝံအိၣ်သါတဘျီဖိလၢမ့ၢ် pause ဒီး ပကဆိကမိၣ်ဆိကမးက့ၤ, တနံၤညါအံၤ ဆံတလါအတၢ်လဲၤကျဲပူၤန့ၣ် ပမၤလိန့ၢ်တၢ်မနုၤသ့ၣ်တဖၣ်လဲၣ်. ပဒိးန့ၢ်ဘၣ်တၢ်မၤလိမၤဒိးသ့ၣ်တဖၣ်မနုၤလဲၣ်. ပတၢ်ဒိၣ်ထီၣ်ထီထီၣ်သ့ၣ်တဖၣ်အိၣ်ဆံးအါလဲၣ်. ပကခံကွၢ်စီကွၢ်လီၤက့ၤပသကိးပသး ဒီးပကလဲၤကဒီးတၢ်ဆူညါ, ပကစံးဘျုးယွၤအဘျုးအဖှိၣ်န့ၣ် အဝဲန့ၣ် မ့ၢ်တၢ်အကါဒိၣ်စ့ၢ်ကီးလီၤ. အဃိဒီးတဘျီတခီၣ်န့ၣ် မုၢ်နံၤမုၢ်သီလၢပဘၣ်လဲၤခီဖျိသ့ၣ်တဖၣ်အံၤန့ၣ် ဒီးအလီၢ်အိၣ်လၢပဘၣ်စံးဘျုးက့ၤကစၢ်ယွၤန့ၣ် ပမ့ၢ်ဆိကမိၣ်ထီၣ်က့ၤမးဒီး တနံၤန့ၣ်ဒီးပတၢ်အိၣ်မူန့ၣ်ဒီး အိၣ်ဒီးအခီပညီသ့ၣ်တဖၣ်န့ၣ် ပဃုထံၣ်သ့ၣ်ညါက့ၤအိၣ်ဝဲဒၣ်စ့ၢ်ကီးလီၤ. ခီဖျိလၢပတၢ်လဲၤခီဖျိသ့ၣ်တဖၣ်အံၤအဃိဒီး ပဒိးန့ၢ်ဘၣ်က့ၤတၢ်ကူၣ်သ့, ဒီးပဒိးန့ၢ်ဘၣ်က့ၤယွၤအတၢ်ဆိၣ်ဂ့ၤ, ဒီးပဒိးန့ၢ်ဘၣ်က့ၤဝဲဒၣ်တၢ်ဆၢကတီၢ်သ့ၣ်တဖၣ်အံၤန့ၣ် ဒီးအဝဲန့ၣ်ဒုးသ့ၣ်နီၣ်ထီၣ်က့ၤပှၤ နၤန့ၣ်နမ့ၢ်မတၤလဲၣ်, နလၢပှဲၤဒီးယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် အိၣ်ဆံးအါညါလဲၣ်န့ၣ် တနံၤညါအံၤန့ၣ် ပကလၢၤဘၣ်ဒီးပထံၣ်ဘၣ်က့ၤစ့ၢ်ကီးလီၤ. အဃိဒီးပှၤကူၣ်ဘၣ်ကူၣ်သ့တဂၤန့ၣ်တဲဝဲဒၣ် တၢ်လၢပှၤကညီတဂၤလၢတအိၣ်ဒီးတၢ်အိၣ်မူလၢအခံကွၢ်စီကွၢ်လီၤက့ၤသးန့ၣ် ပှၤဝဲအံၤန့ၣ် တကြၢးအိၣ်မူလၢဟီၣ်ခိၣ်ချၢဘၣ်. ပှၤဝဲအံၤတကြၢးအိၣ်မူလၢဟီၣ်ခိၣ်ချၢဘၣ်. အဃိဒီး တနံၤညါအံၤန့ၣ်ဒီး ဒီပုၢ်ဝဲၢ်သးဘိသ့ၣ်သုဧၢ, ပကခံကွၢ်စီကွၢ်လီၤက့ၤပသး လၢတဆံတလါအတၢ်လဲၤကျဲပူၤ ကစၢ်ယွၤဆှၢတ့ၢ်လံပှၤလီၤလိၢ်လီၤလး, တဘျီဘျီလၢတၢ်အမုာ်ကအိၣ်ဝဲ, တဘျီဘျီလၢတၢ်ဖီၣ်ကအိၣ်ဝဲဘၣ်ဆၣ်သနာ်က့န့ၣ်ဒီး တနံၤန့ၣ်ဒီးပတလီၤရှုံးလီၤဘီၣ်ဘၣ်ဒံးဘၣ်, ပအိၣ်ဂၢၢ်ဆၢထၢၣ်ဘၣ် လၢတၢ်အိၣ်ဖှိၣ်တၢ်ဖံးတၢ်မၤ, လၢဟံၣ်ဃီဒူသဝီတၢ်ဖံးတၢ်မၤ, လၢယွၤတၢ်သးခုကစီၣ်တၢ်ဖံးတၢ်မၤန့ၣ် အဝဲန့ၣ်မ့ၢ်တၢ်ဆိၣ်ဂ့ၤဖးဒိၣ်စ့ၢ်ကီးလီၤ. ဒီးခံခါတခါန့ၣ် it is a time of connection and togetherness. မ့ၢ်တၢ်ဆၢကတီၢ်လၢတၢ်ဘျးစဲလိာ်သးဒီး တၢ်လၢအပာ်ဖျါထီၣ်တၢ်တမံၤဃီလီၤ. Connection. တၢ်လၢလါ December န့ၣ် တုၤမ့ၢ်ပတဲလၢလါ December န့ၣ် အါတၢ်တက့ၢ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် အိၣ်လၢလီၢ်ယံၤလီၢ်ဘူးသ့ၣ်တဖၣ် ညီနုၢ်ဟဲက့ၤပာ်ဖှိၣ်ပာ်တံၢ်သး. ယတခွါတဂၤန့ၣ် အဝဲအိၣ်လၢပအိၣ် ရွှေပြည်သာ, ဒီးအဝဲ အမါန့ၣ်အိၣ်လၢမဲဆီးတခီ, အဝဲၢ်မုၣ်သ့ၣ်တဖၣ်လၢအိၣ်လၢအမဲရကၤတနီၤနီၤ အိၣ်လၢနီၣ်ဝ့တခီခီ, ဒီးလါ December ဝဲန့ၣ် အဝဲသ့ၣ်တဖၣ်ကလဲၤဆူယိၤကီၢ်, တဘျီဃီအဝဲသ့ၣ်တဖၣ်ကလဲၤပာ်ဖှိၣ်ပာ်တံၢ်သး, ပှၤလၢအိၣ်လၢနီၣ်ဝ့သ့ၣ်တဖၣ်ကဟဲက့ၤ အမဲရကၤသ့ၣ်တဖၣ်ကဟဲက့ၤ ကက့ၤဆိၣ်လီၤသးလၢယိၤကီၢ်. ဘၣ်ဆၣ်သနာ်က့န့ၣ် အခဲကျဲရှဲန့ၣ် တၢ်အိၣ်သးရှဲန့ၣ် ကီခဲတဘျီဃီဒီး တၢ်ရဲၣ်တၢ်ကျဲၤန့ၣ် ဒီးတၢ်ဆိကမိၣ်ဆိကမးသ့ၣ်တဖၣ်န့ၣ် ကဲထီၣ်တၢ်ကီတၢ်ခဲသ့ၣ်တဖၣ်အိၣ်ဝဲဒၣ်. ဘၣ်ဆၣ်ဒ်လဲၣ်ဒ်လဲၣ် တၢ်လၢပအဲၣ်ဒိးတဲအီၤန့ၣ် တနံၤညါအံၤန့ၣ် တုၤမ့ၢ်လါ December တုၤဃီလံန့ၣ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် အစှၤကတၢၢ်ဒုး ပကျဲးစၢးဒီးပထံၣ်လိာ်သး, ပပာ်ဖှိၣ်ပာ်တံၢ်လိာ်သး, ဒီးပှၤကွဲးလံာ်တၢ်န့ၣ် တဲဝဲဒၣ်လၢမံပိၢ်အကပၤန့ၣ် ဒူၣ်ဖိထၢဖိသ့ၣ်တဖၣ် တံၤဖိသကိးဖိသ့ၣ်တဖၣ် ဘုၣ်တံၢ်သ့ၣ်တဖၣ် မၤသကိးဝဲဒၣ်တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤသ့ၣ်တဖၣ်လီၤ. တနံၤညါအံၤန့ၣ် မူခိၣ်မူလိၤ မိုးလေဝသန့ၣ် တဲဝဲဒၣ် လါနီညါန့ၣ် ဟဲစိဝဲဒၣ်န့ၣ်ဒီး တၢ်ကခုၣ် တၢ်ကဂိၢ်တုၤလၢလါ February 6 သီဒၣ်လဲာ်န့ၣ် တၢ်ဂိၢ်ကဆူၣ်ကံကဲးလီၤ. တၢ်ဂိၢ်ကဆူၣ်ကံကဲးလီၤ. အဃိဒီးခဲအံၤန့ၣ် ပဘၣ်ကၤအီကံဆူထီခါချ့ချ့လီၤ. မ့ၢ်တုၤလၢဟါခီန့ၣ် ဘၣ်ကၤအီကံဆူထီချ့ချ့လီၤ. အဃိဒီးတၢ်လၢပအဲၣ်ဒိးပာ်ဖျါထီၣ်ဖဲအံၤန့ၣ် မ့ၢ်တၢ်ဆၢကတီၢ်တကတီၢ်လၢပှၤခဲလၢာ်ခဲဆ့န့ၣ် ပာ်ဖှိၣ်ထီၣ်သးလၢမ့ၢ်တၢ်ဘျးစဲလိာ်သး အိၣ်ဃူအိၣ်ဖိးလိာ်သး ဟ့ၣ်နီၤလီၤသိးသကိးပသး ဒ်သိးဒီးပကဒိးန့ၢ်ဘၣ်က့ၤတၢ်သးခုအဂီၢ်စ့ၢ်ကီးလီၤ. ပှၤကူၣ်ဘၣ်ကူၣ်သ့ဒၣ်န့ၣ် တဲဝဲဒၣ် တနံၤညါအံၤ မ့တမ့ၢ်လၢတၢ်မံတၢ်ဂဲၤအဆၢကတီၢ်န့ၣ် ပဘၣ်ဘျးစဲလိာ်သး, ပဘၣ်မၤဘၣ်ထွဲလိာ်သးဒီးပှၤမၢလီၤ. နဘၣ် communicate လိာ်သးလၢပှၤမၢလီၤ. ခီဖျိလၢတၢ်ဖးလံာ်ဖးလဲၢ်ဧါ, ခီဖျိလၢတၢ်ကွဲးလံာ်ကွဲးလဲၢ်ဧါ, အခဲဒ်သိးဒီး phone သ့ၣ်တဖၣ် internet သ့ၣ်တဖၣ် တချုးအိၣ်ခါန့ၣ် လၢညါခီန့ၣ် ဘၣ်တၢ် ပှၤတဲလၢ ကြေးနန်းရိုက် ဧါ, အဃိနဘၣ်ကွဲးလီၤလံာ်နၤ, နဘၣ်ဆှၢလီၤလံာ်, နဘၣ်ဆှၢလီၤလၢလူၢ်ချုး နဘၣ်ဟးဃုတၢ်, အဒ်န့ၣ်တဖၣ်အိၣ်ဝဲဒၣ်. အဃိဒီးနဘၣ်မၤဘျးစဲလိာ်သးလၢပှၤမၢ, နဘၣ်ကတိၤသကိးလိာ်သး, နဘၣ် communicate လိာ်သကိးပသးအိၣ်ဝဲဒၣ်စ့ၢ်ကီး, ပထံၣ်ဘၣ်က့ၤစ့ၢ်ကီးလီၤ. လီၤဆီဒၣ်တၢ်တနံၤညါအံၤန့ၣ် ပဝဲခရံာ်ဖိလံၤဟံၣ်ဖိဃီဖိဒူၣ်ဖိထၢဖိခဲလၢာ်ခဲဆ့န့ၣ် မ့ၢ်တၢ်ဆၢကတီၢ်လၢပကမ့ၢ်ပှၤတဖၣ်လၢအသ့ဟံးန့ၢ် တၢ်ဆၢကတီၢ်လၢပကဘျးစဲလိာ်သးဒီး ပကမၤအါထီၣ် connection လၢကစၢ်ယွၤ ဘူးဘူးတံၢ်တံၢ်န့ၣ် တၢ်လၢပအဲၣ်ဒိးပာ်ဖျါထီၣ်က့ၤစ့ၢ်ကီးလီၤ. သရၣ်ဖးဒိၣ် Martin Luther န့ၣ် အဝဲတဲဝဲဒၣ် ဂီၤခီခီသးပၢၢ်လီၤဂီၤခီတဘျီဃီ, မ့တမ့ၢ်လၢဂီၤခီသးဟံးန့ၢ်တၢ်ဆၢကတီၢ် 3 နၣ်ရံၣ်ဒီးသးဘါထုကဖၣ်တၢ်လၢကစၢ်ယွၤန့ၣ်ဒီး ဒီတနံၤသးတၢ်ဖံးတၢ်မၤသ့ၣ်တဖၣ်န့ၣ် အဆင်တပြေဘၣ်. ကဲလီၤက့ၤဝဲဒၣ်ကမီကမၣ်ခဲလၢာ်ခဲဆ့လီၤ. သရၣ်ဖးဒိၣ် John Knox စ့ၢ်ကီး အဝဲဂီၤခီန့ၣ် 4 နၣ်ရံၣ် 4 နၣ်ရံၣ်န့ၣ် အဝဲဂဲၤဆၢထၢၣ်ဒီးဟံးန့ၢ်တၢ်ဆၢကတီၢ်ဒီး ဘါထုကဖၣ်ကစၢ်ယွၤ ကတိၤတၢ်ဒီးကစၢ်ယွၤ တနံၤန့ၣ် 10 နၣ်ရံၣ် 10 နၣ်ရံၣ် အဝဲကိးမုၢ်ဂီၤန့ၣ် အဝဲမၤညီနုၢ်ဝဲဒၣ်စ့ၢ်ကီး. အဃိဒီးတနံၤညါအံၤန့ၣ် ပအဲၣ်ဒိးဟ့ၣ်ဂံၢ်ဘါလိာ်သး မ့ၢ်တၢ်ဆၢကတီၢ်တကတီၢ်စ့ၢ်ကီးလၢ ပကဘျးစဲလိာ်သး connection ပကမၤအိၣ်ဃူအိၣ်ဖိးလိာ်သး ပကပာ်ဖျါထီၣ်တၢ်တမံၤဃီ လၢတၢ်ယူာ်ဃီၤပသးဆူကစၢ်ယွၤ လၢတၢ်မၤဘျးစဲလိာ်သးဒီးကစၢ်ယွၤ အါထီၣ်ဒီးတဂၤဒီးတဂၤ ပတၢ်ဘၣ်ထွဲသ့ၣ်တဖၣ် ကဂ့ၤထီၣ်ဆူၣ်ထီၣ်အဂီၢ်စ့ၢ်ကီးလီၤ. ဒီးတၢ်ဂ့ၢ်သၢမံၤတမံၤန့ၣ် တၢ်လၢလါ Sweet December အံၤန့ၣ် မ့ၢ်ဝဲဒၣ် a time of peace and quiet မ့ၢ်တၢ်ဃူတၢ်ဖိးဒီးတၢ်အိၣ်ဘီၣ်ကလာ်အဆၢကတီၢ်စ့ၢ်ကီးလီၤ. တၢ်အိၣ်ဘီၣ်ကလာ်အဆၢကတီၢ်လီၤ. ပယီၤဖိတၢ်ဒိးတဲဝဲဒၣ် ငြိမ်သက်ခြင်းနဲ့ စိတ်ငြိမ်ခြင်း, ငြိမ်သက်ခြင်းနဲ့ စိတ်ငြိမ်ခြင်း. တနံၤပမ့ၢ်ကွၢ်က့ၤထံကီၢ်တၢ်အိၣ်သးသ့ၣ်တဖၣ် ဟီၣ်ခိၣ်တၢ်အိၣ်သးသ့ၣ်တဖၣ် ကဒံမုၢ်ကဒါချၢလီၤ. ဘၣ်ဆၣ်တနံၤအံၤန့ၣ်ဒီး လါ December အံၤန့ၣ်ဒီး အိၣ်ဒီးတၢ်ဘှ့ၣ်တၢ်ဘှီၣ်, ကယဲၢ်မ့ၢ် speed သ့ၣ်တဖၣ်န့ၣ် မၤစှၤလီၤဝဲဒၣ်. ပမ့ၢ်ကသ့ၣ်တဒူလၢဃ့ၢ်ဃ့ၢ်ဃ့ၢ်န့ၣ် အဆၢကတီၢ်ဘၣ်ဒီးအဝဲတုၤဃီၤဆူ အဆၢကတီၢ်ဘၣ်ဒီးအဝဲအိၣ်ပတုာ်ဝဲဒၣ်အသိးန့ၣ်ဒီး တနံၤညါအံၤန့ၣ် တၢ်ကမၤသးဒ်လဲၣ်ဒ်လဲၣ် ဟီၣ်ခိၣ်တၢ်ကမၤသးကဒံမုၢ်ကဒါချၢမ့ၢ်မၤသးဒ်လဲၣ်ဒ်လဲၣ် ဘၣ်ဆၣ်သနာ်က့န့ၣ် တုၤဃီၤဆူလါ December န့ၣ် ပမ့ၢ်က speed သ့ၣ်တဖၣ်လၢအချ့သ့ၣ်တဖၣ်န့ၣ် ဘၣ်တၢ်မၤစှၤလီၤဝဲဒၣ်. တနံၤညါအံၤန့ၣ် တၢ်ဂိၢ်တၢ်ကဘၣ်အိၣ်ဝဲဒၣ်အါမး ဒီးတၢ်သူၣ်အုးသးအိၣ်ဝဲဒၣ်ချ့ချ့ဘၣ်ဆၣ်သနာ်က့န့ၣ်ဒီး တနံၤအံၤန့ၣ် ပထံၣ်ဘၣ်က့ၤစ့ၢ်ကီး ဟါခီဟါခီန့ၣ် မုၢ်လီၤနုာ်ချ့လီၤ. 5 နၣ်ရံၣ်တခီန့ၣ် နတသ့ထံၣ်ဘၣ်တၢ်လၢၤဘၣ်. အဃိဒီး ဝဲလၢပမဲာ်ချံတသ့အဆင်ပြေ 40 ဘျဲၣ်ဖီခိၣ်ယဲန့ၣ် ဟါခီဟါခီန့ၣ် ပနီၢ်သိလ့ၣ်န့ၣ် အဆင်တသ့မိၢ်ပျံၤလီၤ. ဘၣ်မနုၤဃိလဲၣ်, တၢ်မုၢ်ခံလီၤစိနၤ, မုၢ်ခံလီၤစိ လၢညါခီန့ၣ် 6 နၣ်ရံၣ် 7 နၣ်ရံၣ်န့ၣ် တဘၣ်တၢ်နီတမံၤဒံး. အခဲမ့မ့ၢ် 5 နၣ်ရံၣ်တခီလၢ 6 နၣ်ရံၣ်လီၤစိၤန့ၣ် နထံၣ်ဘၣ်တၢ်တသ့ဖျါရှဲလဲၣ်ဘၣ်. ပထံၣ်ဘၣ်က့ၤဒ်န့ၣ် အဃိဒီးတၢ်သ့ၣ်တဖၣ်အံၤန့ၣ် ပာ်ဖျါထီၣ်ဒ်ဒီး ပကအိၣ်ဘှံးအိၣ်ဘှီၣ် ငြိမ်သက်ခြင်းနဲ့ တဘျီဃီမၤသးဒ်ဒီး စိတ်ငြိမ်နဲ့ အခိုက်အတန့်ကို ဒုးအိၣ်ထီၣ်ဝဲဒၣ်စ့ၢ်ကီး ပထံၣ်ဘၣ်က့ၤစ့ၢ်ကီးလီၤ. အဃိဒီးတၢ်ဆၢကတီၢ်အံၤန့ၣ် မ့ၢ်တၢ်လၢအဟ့ၣ်က့ၤပှၤဒ်ဒီး ပကဟံးန့ၢ်တၢ်အိၣ်ဘှံးအိၣ်သါ နက်ရှိုင်းတဲ့အနားယူခြင်း, ဟံးန့ၢ်က့ၤတၢ်အိၣ်ဘှံးအိၣ်သါလီၤတံၢ်လီၤဆဲး, ဒ်န့ၣ်အသိးဟ့ၣ်က့ၤတၢ်ဆၢကတီၢ်လၢပကဆိကမိၣ်တၢ်ဖးယံာ် လၢပယီၤဖိတၢ်ဒိးန့ၣ် တဲဝဲဒၣ် ဆင်ခြင်အောက်မေ့ခြင်း, ကိလၤဖိတၢ်ဒိးန့ၣ် တဲဝဲဒၣ် meditation, တၢ်လၢတၢ်ကတိၤ meditation န့ၣ် တဲဝဲဒၣ် ဆိကမိၣ်ဝဲဒၣ်, ဆိကမိၣ်ကဒဲကဒဲ, ဒီးပာ်ဒိၣ်ဆိဝဲဒၣ်, အရေးတယူလုပ်ပြီးတော့ စဉ်းစားတယ်။ အဲ့ဒီစဉ်းစားခြင်းထဲမှာ သူ့ရဲ့စိတ်ကို မြှုပ်ထားတယ်။ ဘျုးလီၤအသးလၢတၢ်ဆိကမိၣ်ဆိကမးသ့ၣ်တဖၣ်အပူၤန့ၣ် ပထံၣ်ဘၣ်လီၤ. အဃိန့ၣ်ဒီးလၢတလါတလါညါအံၤန့ၣ် ပကလၢၤဘၣ်တၢ်မနုၤလဲၣ်, ပနီၢ်ခိဂ့ၤ ပနီၢ်သးဂ့ၤဒ်သိးဒီး က fresh က့ၤလီၤအသး, ပြန်လည်အသစ်တဖန် နုပျိုလာစေဖို့ မ့ၢ်တၢ်ဆၢကတီၢ်လၢဟ့ၣ်က့ၤ တၢ်ခွဲးတၢ်ယာ်စ့ၢ်ကီး ပထံၣ်ဘၣ်က့ၤစ့ၢ်ကီးလီၤ. အဃိဒီးပယီၤဖိတၢ်ဒိးတဲဝဲဒၣ် ရှေ့တလှမ်းတိုးဖို့အတွက် နောက်တလှမ်းဆုတ်, ခီပညီန့ၣ် ပဟံးန့ၢ်က့ၤတၢ်ဂံၢ်တၢ်ဘါအသီ လၢပကလဲၤသကိးတၢ် ဆူညါတပတီၢ်စ့ၢ်ကီးန့ၣ် ပထံၣ်ဘၣ်က့ၤစ့ၢ်ကီးလီၤ. မ့ၢ်တၢ်ဆၢကတီၢ်လၢအိၣ်ဒီး တၢ်ဟံးန့ၢ် တၢ် တၢ်ဟံးန့ၢ်တၢ်ဝံအိၣ်သးစ့ၢ်ကီး, ဒီးပမ့ၢ်ကွၢ်က့ၤလၢပှၤအံၣ်စရ့လးဖိသ့ၣ်တဖၣ်အသိးအကျါန့ၣ် အဝဲသ့ၣ်တဖၣ်န့ၣ် ပထံၣ်ဘၣ်က့ၤ မ့ၢ်ပှၤတဖုလၢအဝဲသ့ၣ်တဖၣ်ဟ့ၣ်တၢ်ဆၢကတီၢ်လၢဟံၣ်ဖိဃီဖိဒူၣ်ဖိထၢဖိလီၤ. မ့ၢ်ပှၤသ့ၣ်တဖၣ်လၢအဲၣ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ပထံၣ်ဘၣ်က့ၤ ဖဲလံာ်ယဲၢ်မိၤၡ့အဆၢဒိၣ် 6 အဆၢဖိ 6 ဒီး 7 န့ၣ် လံာ်စီဆှံတဲဝဲဒၣ်, ကယဲၢ်မ့ၢ်တၢ်သိၣ်တၢ်သီခဲလၢာ်န့ၣ် အဂံၢ်ကဘၣ်စဲၤလီၤလၢနသး, နကဘၣ်ကျဲးစၢးသိၣ်လိနဖိနလံၤသ့ၣ်တဖၣ်လီၤ. တၢ်လၢပှၤအံၣ်စရ့လးသ့ၣ်တဖၣ်န့ၣ် အဝဲသ့ၣ်တဖၣ်အဂီၢ်န့ၣ်ဒီး တၢ်လၢအကါဒိၣ်မုၢ်နံၤအကျါန့ၣ် တဲဝဲဒၣ် Shabbat, Sabbath တၢ်လၢ Sabbath န့ၣ် အခီပညီန့ၣ် တဲဝဲဒၣ် rest from the work, အခီပညီန့ၣ် အိၣ်ဘှံးလၢတၢ်ဖံးတၢ်မၤ, စးထီၣ်လၢမုၢ်ယဲၢ်နံၤဟါခီ တုၤလီၤလၢမုၢ်ဃုနံၤန့ၣ်, အဝဲသ့ၣ်တဖၣ်န့ၣ် စးထီၣ်ဖဲန့ၣ်န့ၣ် 24 နၣ်ရံၣ်အတီၢ်ပူၤန့ၣ် ပှၤသ့ၣ်တဖၣ်န့ၣ် ဟံးန့ၢ်ဝဲဒၣ်တၢ်ဝံအိၣ်သး, တဟးထီၣ်ဆူတၢ်ချၢဘၣ်, ဒီးမ့မ့ၢ်ဒီးအဝဲသ့ၣ်တဖၣ်ဖးဝဲဒၣ်လၢမ့ၢ် Torah reading သ့ၣ်တဖၣ်, ဘၣ်ဃးလၢအဝဲသ့ၣ်တဖၣ်အလံာ်စီဆှံသ့ၣ်တဖၣ်ဖးဝဲဒၣ်, ဟံၣ်ဖိဃီဖိသ့ၣ်တဖၣ်ဟံးန့ၢ်သကိးတၢ်အီၣ်တၢ်အီဒ်သိးသိး, တဖံးတၢ်မၤတၢ်စ့ၢ်ကီးဘၣ်. ဒီးဒ်န့ၣ်အသိး ခီဖျိလၢကစၢ်ယွၤအနီၢ်ကစၢ်ဒၣ်ဝဲဒၣ်ဟံးန့ၢ်တၢ်အိၣ်ဘှံးအိၣ်သါအသိးန့ၣ်ဒီး အဝဲသ့ၣ်တဖၣ်စ့ၢ်ကီးကွၢ်လိဝဲဒၣ်ကစၢ်ယွၤ, ဟံးန့ၢ်ဝဲဒၣ်တၢ်အိၣ်ဘှံးအိၣ်သါ. ဒီးတၢ်လၢယပာ်သူၣ်ပာ်သး, ယပာ်သူၣ်ပာ်သးတခါန့ၣ်တဲဝဲဒၣ် ဖဲန့ၣ်အဆၢကတီၢ်န့ၣ် ဟံၣ်ဖိဃီဖိဒူၣ်ဖိထၢဖိန့ၣ် မၤတၢ်မနုၤလဲၣ်, ပ့းတခးဝဲဒၣ်အ phone သ့ၣ်တဖၣ်, အ laptop သ့ၣ်တဖၣ်, ပ့းတခးဝဲဒၣ်အ TV သ့ၣ်တဖၣ်, ဟံးန့ၢ်တၢ်ဆၢကတီၢ်လၢဟံၣ်ဖိဃီဖိကဒဲကဒဲ, စံးကတိၤသကိးလိာ်သး ရှေးဟောင်းနှောင်းပြင် သ့ၣ်တဖၣ်, တၢ်ဖံးတၢ်မၤလၢအဝဲသ့ၣ်တဖၣ်ကမၤဝဲဒၣ်ဆူညါသ့ၣ်တဖၣ်, သးဝံၣ်စံးထီၣ်ပတြၢၤသကိးတၢ်. ဒီးဖဲန့ၣ်န့ၣ် ဟါခီန့ၣ် အဝဲသ့ၣ်တဖၣ်ဟံးန့ၢ်ဝဲဒၣ်တၢ်အီၣ်လၢမ့ၢ် Shabbat dinner, ဟါခီန့ၣ်ဟံးန့ၢ်ဝဲဒၣ်တၢ်အီၣ် တၢ်လၢဟါတၢ်အီၣ်န့ၣ် အဝဲသ့ၣ်တဖၣ်ဟံးန့ၢ်သကိးဝဲဒၣ်လီၤ. အခီပညီန့ၣ် မၤဝဲဒၣ်ဒ်သိးအံၤအဃိဒီး တၢ်လၢတၢ်ကတိၤ Shabbat န့ၣ် အခီပညီန့ၣ် ပာ်ဖျါထီၣ်ဝဲဒၣ် မ့ၢ်တၢ်ဟံးန့ၢ်တၢ်အိၣ်ဘှံးအိၣ်သါလၢကစၢ်ယွၤအဂီၢ်, ဟ့ၣ်က့ၤတၢ်ဆၢကတီၢ်လၢဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အကျါ, မ့ၢ်တၢ်လၢမၤကဆှီက့ၤအသူၣ်ဂ့ၢ်သးကျိၤသ့ၣ်တဖၣ်, ဒီးလၢအတၢ်အိၣ်မူလၢအအိၣ်မူအိၣ်ဂၢၢ်ဘၣ်ဖီခိၣ်န့ၣ်ဒီး စံးဘျုးက့ၤကစၢ်ယွၤအဘျုးအဖှိၣ်လီၤ. ပသ့ၣ်ညါဒီးပကလၢာ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် ဟံးန့ၢ်တၢ်ဆၢကတီၢ် လၢအဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် စံးကတိၤသကိး တဲာ်ပီၣ်တဲာ်ပီသကိး သးဝံၣ်စံးထီၣ်ပတြၢၤသကိး ဖးလံာ်စီဆှံသကိး လၢဘူၣ်ထီၣ်ဘါယွၤသကိးန့ၣ် ပထံၣ်ဘၣ်က့ၤစ့ၢ်ကီး ဟံးန့ၢ်တၢ်အိၣ်ဘှံးအိၣ်ဘှီၣ်အဆၢကတီၢ်လၢဆၢကတီၢ်ဖဲန့ၣ်န့ၣ် ပထံၣ်ဘၣ်က့ၤစ့ၢ်ကီးလီၤ. ဒီးတၢ်ဂ့ၢ်လွံၢ်ခါတခါစ့ၢ်ကီးန့ၣ် ပာ်ဖျါထီၣ်ဝဲဒၣ် It is a time of brings hope and new beginning. မ့ၢ်တၢ်ဆၢကတီၢ်တခါလၢဟဲစိာ်န့ၢ်ပှၤတၢ်မုၢ်လၢ်ဒီးတၢ်စးထီၣ်အသီစ့ၢ်ကီးလီၤ. တနံၤန့ၣ်ဒီးလါ December ဟဲစိာ်န့ၢ်ပှၤတၢ်မုၢ်လၢ်အသီ လၢပကလဲၤခီဖျိကဒီးဆူညါလီၤ. တနံၤအတၢ်မူတၢ်လဲၤတရံးအသး ဒီးပုၢ်တ့ၢ်မးလၢကဝံၤလံအဃိသတးန့ၣ်ဒီး ပကဘၣ်စးထီၣ်တၢ်အသီအိၣ်ထီၣ်ဝဲဒၣ်စ့ၢ်ကီးလီၤ. နံၤတနံၤအတၢ်အိၣ်မူအသီ ပကဘၣ်စးထီၣ်လၢတၢ်အသီအသိးန့ၣ်ဒီး ပအိၣ်ဒီးတၢ်ပညိၣ်ကွၢ်စိသ့ၣ်တဖၣ်အသီသ့ၣ်တဖၣ်အိၣ်ဝဲဒၣ်, ပအိၣ်ဒီးပတၢ်မံမီၢ်အသီသ့ၣ်တဖၣ်အိၣ်ဝဲဒၣ်, ပအိၣ်ဒီးတၢ်ခွဲးတၢ်ယာ်အသီသ့ၣ်တဖၣ်စ့ၢ်ကီးန့ၣ် ဟဲစိာ်န့ၢ်ပှၤစ့ၢ်ကီးလီၤ. ဒီးတနံၤအံၤန့ၣ်ဒီးလါ December အတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် မ့ၢ်တၢ်လၢဟဲစိာ်န့ၢ်ပှၤတၢ်ဘျုးတၢ်ဖှိၣ် တၢ်ဂံၢ်ဆူၣ်ဘါဆူၣ် လၢတၢ်လၢကဆီၣ်ထီၣ်ပှၤ လၢပကလဲၤခီဖျိတၢ်လၢပတၢ်မူဆူညါစ့ၢ်ကီးလီၤ. သရၣ်ဖးဒိၣ် C.S. Lewis န့ၣ် တဲဝဲဒၣ် လူဟာတဲ့ ပန်းတိုင်ချဖို့အတွက် အိပ်မက်သစ်မက်ဖို့အတွက် ဘယ်သောအခါမှ အရွယ်လွန်သွားခြင်းမရှိဘူး။ တနံၤညါအံၤန့ၣ် ဒ်သိးဒီးနကမံမီၢ်တၢ်မံမီၢ်အသီသ့ၣ်တဖၣ်, နကအိၣ်ဒီးနတၢ်ပညိၣ်ကွၢ်စိအဖီတၢၢ်သ့ၣ်တဖၣ်အသီအသီဒီးအဂီၢ်န့ၣ်ဒီး နသးပှၢ်သဃဲးန့ၣ် တအိၣ်ဘၣ်နီတဘျီဘၣ်. အခီပညီန့ၣ် ပကဘၣ်မုၢ်လၢ်တၢ်, ပကဘၣ်ကွၢ်စိတၢ်, ပကဘၣ်ဆၢထၢၣ်ပဖီတၢၢ်သ့ၣ်တဖၣ်လီၤ. လံာ်ရိမ့ၤအဆၢဒိၣ် 5 အဆၢဖိ 5 န့ၣ် တဲဝဲဒၣ်, ဒီးတၢ်မုၢ်လၢ်န့ၣ် တမၤမဲာ်ဆှးဘၣ်တၢ်ဘၣ်. အဂ့ၢ်ဒ်အံၤ, သးစီဆှံတၢ်ဟ့ၣ်လီၤအီၤလၢပှၤန့ၣ် ဂၢ်လီၤယွၤအတၢ်အဲၣ်တၢ်ကွံလၢပသးဂၢၢ်ပူၤလီၤ. တနံၤညါအံၤန့ၣ် တၢ်မုၢ်လၢ်လၢပမုၢ်လၢ်အံၤန့ၣ် တမၤမဲာ်ဆှးဘၣ်ပှၤဘၣ်. ဖဲလၢကစၢ်ခရံာ်သးဘိမၤတၢ်လီၤလး လၢမုၢ်လၢကၤနၤအခါန့ၣ်ဒီး ပၢ်တဂၤန့ၣ် အဝဲတဲဘၣ်ဝဲဒၣ်အဖိခွါတၢ်ဂ့ၢ်တၢ်ကျိၤဝဲန့ၣ်, အဃိဒီး ဖဲလၢကစၢ်ခရံာ်သးဘိမၤတၢ်လီၤလိၢ်လီၤလး တၢ်ဂ့ၢ်တၢ်ကျိၤဝဲအံၤန့ၣ် အဝဲန့ၣ် ထံန့ၣ်ကဲထီၣ်ဝဲဒၣ်စပံးထံ, ဖိခွါ လၢတၢ်ဂ့ၢ်အဖီခိၣ်န့ၣ် နထံၣ်ဒီးနကလၢာ်ဘၣ်တၢ်မနုၤလဲၣ်. ပၢ်န့ၣ်သံကွၢ်ဝဲဒၣ်ဖိခွါ, ဒီးဖဲန့ၣ်အခါန့ၣ် ဖိခွါန့ၣ်တဲဝဲဒၣ်ဒ်လဲၣ်န့ၣ်, ပၢ်ဧၢ, ဖဲလၢ မူးပွဲအိၣ်အလီၢ်န့ၣ်ဒီးကစၢ်ခရံာ်အိၣ်လီၤ. မင်္ဂလာဆောင်ရှိရင် ခရစ်တော်ရှိတယ်။ မင်္ဂလာဆောင်ရှိရင် ခရစ်တော်ရှိတယ်။ တနံၤညါအံၤန့ၣ်ဒီး ဟီၣ်ခိၣ်တၢ်မၤအသး ပထံကီၢ် မ့ၢ်ကဒံမုၢ်ကဒါချဲဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် လၢအပူၤန့ၣ် ကစၢ်ခရံာ်အိၣ်ဝဲဒၣ်လီၤ. ကစၢ်ယွၤအိၣ်ဝဲဒၣ်လီၤ. ယွၤမၤဂၢၢ်မၤကျၢၤပှၤသ့, ကစၢ်ယွၤဟဲစိာ်န့ၢ်ပှၤ တၢ်မုၢ်လၢ်အသီအသီသ့ၣ်တဖၣ်သ့ဝဲဒၣ်လီၤ. ထဲတမံၤန့ၣ် ပကဘၣ်ပာ်ဆူၣ်သး, ပကဘၣ်မုၢ်လၢ်တၢ်လၢအီၤလီၤ. သရၣ်ဖးဒိၣ် Doctor Helen Keller န့ၣ် တဲဝဲဒၣ်, Although the world is full of suffering, it is also full of overcoming of it. တနံၤညါအံၤန့ၣ် ဟီၣ်ခိၣ်ကဒံမုၢ်ကဒါချၢ, ထံကီၢ်အိၣ်ဒီးတၢ်မဲာ်ထံမဲာ်နိ, တၢ်ဘၣ်ပျံၤဘၣ်ဖုး, တၢ်တဘံၣ်တဘၢ, တၢ်ကိၢ်တၢ်ဂီၤသ့ၣ်တဖၣ်မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤကတဲာ်ကတီၤပာ်စၢၤအကျဲလၢဒ်သိးဒီးပကလဲၤခီဖျိတၢ်သ့ၣ်တဖၣ်ကသ့ကန့ၢ်အဂီၢ်န့ၣ်ဒီး ယွၤသုးကျဲၤကတဲာ်ကတီၤဆိပာ်စၢၤလံလၢပဂီၢ်လီၤ. ဒီပုၢ်ဝဲၢ်သ့ၣ်ဧၢ, ထဲတမံၤန့ၣ် ပကမ့ၢ်ပှၤတဖၣ်လၢအိၣ်ဒီးတၢ်မုၢ်လၢ်လၢအသီ, ဒီးပကမၤသီထီၣ်က့ၤ ပကပာ်လီၤက့ၤပဖီတၢၢ်သ့ၣ်တဖၣ်, ပကမ့ၢ်ပှၤလၢအဂံၢ်ဆူၣ်ဘါဆူၣ်လၢ ပကမူတၢ်လၢကစၢ်ခရံာ်သတးဒီး ယွၤကမၤတၢ်လီၤလးလၢပဂီၢ်စ့ၢ်ကီးန့ၣ် မ့ၢ်တၢ်အကါဒိၣ်စ့ၢ်ကီးလီၤ. ဒီးအဂၤတမံၤန့ၣ် ယဲၢ်မံၤတမံၤန့ၣ် it is a time of giving and generosity. မ့ၢ်တၢ်ဆၢကတီၢ်လၢ ပဝဲပှၤလၢခရံာ်ဖိ ပှၤစူၢ်က့ၤနာ်က့ၤတၢ်ကိးဒံနီၢ်ဂၤဒဲး ပအဲၣ်ဒိးဟ့ၣ်ညီတၢ်, သးလၢပအဲၣ်ဒိးဟ့ၣ်ညီတၢ် လၢလါအဂၤဖးဒိၣ်ပဟ့ၣ်မးအိၣ်, ဘၣ်ဆၣ်နာ်က့ မ့ၢ်တုၤဃီၤဆူလါ December န့ၣ် ကိးအဲၣ်ဒိး ပအဲၣ်ဒိးဟ့ၣ်တၢ်, ပအဲၣ်ဒိးဟ့ၣ်တၢ်, အိၣ်ဂ့ၤတအိၣ်ဂ့ၤ ပတံၤသကိးသ့ၣ်တဖၣ်, ပသရၣ်သမါသ့ၣ်တဖၣ်, ပှၤလၢပအဲၣ်ဘၣ်အီၤသ့ၣ်တဖၣ် ပအဲၣ်ဒိးဟ့ၣ်ဝဲဒၣ် Christmas present သ့ၣ်တဖၣ်, အဝဲန့ၣ်တၢ်လၢပဝဲပသးအပူၤန့ၣ် it is a time of sharing မ့ၢ်နီၤ, ပအဲၣ်ဒိးဟ့ၣ်ခီဟ့ၣ်နီၤတၢ်သ့ၣ်တဖၣ်. အဃိန့ၣ်ဒီး တၢ်လၢတၢ်ဟ့ၣ်တခါအံၤန့ၣ် ပှၤလၢအတူၢ်လိာ်တၢ်မ့ၢ်ဂ့ၤ, ပှၤလၢအဒိးန့ၢ်ဘၣ်ဝဲဒၣ်ခံခီယၢ်ခီအဂီၢ်န့ၣ်ဒီး မ့ၢ်တၢ်ဘျုးတၢ်ဖှိၣ်လီၤ. Abundance, ကြွယ်ဝတဲ့အသက်တာကို ရစေ. သရၣ်ဖးဒိၣ် Derek Prince န့ၣ် အဝဲတဲဒၣ် အဝဲလဲၤမၤတၢ်သးခုကစီၣ်ဆူကီၢ်အၤဖရံကၤ, ဒီးတၢ်လၢကီၢ်အၤဖရံကၤန့ၣ် လၢညါခီန့ၣ် ပသ့ၣ်ညါဘၣ်အသိးလီၤ. မ့ၢ်ဘၣ်လဲၤခီဖျိတၢ်ကီကီခဲခဲ, ထံကီၢ်အိၣ်ဒီးတၢ်အိၣ်သးသ့ၣ်တဖၣ်ကီကီခဲခဲ, ဒီးအဝဲလဲၤမၤတၢ်သးခုကစီၣ်တၢ်ဖံးတၢ်မၤန့ၣ်ဒီး ပသ့ၣ်ညါဘၣ်လၢပှၤဖှီၣ်ဖိယာ်ဖိသ့ၣ်တဖၣ်အိၣ်ဝဲဒၣ်လီၤ. အဃိဒီးဖဲန့ၣ်န့ၣ် ပှၤလၢအလဲၤဘါယွၤသ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် အဲၣ်ဒိးဒၢနုာ်ဝဲဒၣ်တၢ်မၤဘူၣ်, အဲၣ်ဒိးဖၢနုာ်ဝဲဒၣ်တၢ်မၤဘူၣ်, ဘၣ်ဆၣ်နာ်က့န့ၣ် အတၢ်မၤဘူၣ်တအိၣ်ဘၣ်. အဃိဒီးပှၤကပျံၤမုၢ်ရှဲန့ၣ် အဝဲသ့ၣ်တဖၣ်မၤတၢ်မနုၤလဲၣ်. အဝဲသ့ၣ်တဖၣ်တီလီၤဝဲဒၣ်တီဖးဒိၣ်အံၤတဖျၢၣ်လၢအဝဲသ့ၣ်တဖၣ်အခိၣ်သၣ်ဃံဖီခိၣ်, လၢတီဖးဒိၣ်ဝဲန့ၣ် ဖဲန့ၣ်တခါတၢ်မနုၤလဲၣ်န့ၣ် coffee အစ့သ့ၣ်တဖၣ်, coffee အချံသ့ၣ်တဖၣ်, ဒ်န့ၣ်အသိး ပြောင်းဖူးအစ့သ့ၣ်တဖၣ်, ဒ်န့ၣ်အသိးဖၢနုာ်ဝဲဒၣ်ဆီအမူသ့ၣ်တဖၣ်, ဆီအမူသ့ၣ်တဖၣ် လဲၤတီဝဲဒၣ်တဘျီဃီ, ပတၢ် စဉ်းစားကွၢ် ပတၢ်မ့ၢ်ယၤကွၢ် ဆီအမူရှဲန့ၣ် အိၣ်လၢအတီဖးဒိၣ်အံၤတဖျၢၣ်ဃီ, ဆီရှဲကကိးဝဲဒၣ် ကတီၤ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 အကြီးအကျယ်လီၤ. လဲၤစိာ်ဝဲဒၣ်ဆူတၢ်ဘါယွၤတရူး, လဲၤစိာ်ဝဲဒၣ်တဘျီဃီလၢတၢ်နံၤကဝဲၢ်ပျီၢ်ကဒီ ပမ့ၢ်မ့ၢ်ယၤကွၢ် ပှၤကပျံၤမုၢ်ရှဲန့ၣ် မ့ၢ်နံၤန့ၣ်ဒုးသပှၢ်ကတၢၢ်လီၤ. ပကထံၣ်ဘၣ်ထဲအမဲတဘိလီၤ. အနီၢ်ကစၢ်န့ၣ်ကအိၣ်အသုဆံးလီၤ. လၢတၢ်သးခုပူၤန့ၣ် ပှၤရှဲန့ၣ် လဲၤစိာ်ဝဲဒၣ် လၢတရူး, တဘျီဃီတစဲးန့ၣ်ဒုးန့ၣ် ဟဲက့ၤကဒီးဆူအဟံၣ်, ဟဲက့ၤတီလီၤက့ၤလၢခံတဘျီ, ဃုသၣ်သ့ၣ်တဖၣ်လဲၤယီၢ်ဝဲဒၣ်တဘျီဃီ လဲၤက့ၤပာ်က့ၤဝဲဒၣ်လၢတရူးန့ၣ် ပထံၣ်ဘၣ်က့ၤစ့ၢ်ကီး. တၢ်တအိၣ်တယၢၤဘၣ်ဆၣ်နာ်က့န့ၣ်ဒီး သးအိၣ်အဲၣ်ဒိးဟ့ၣ်ညီတၢ်, အဲၣ်ဒိးမၤဘူၣ်မၤတီၢ်တၢ်, အဲၣ်ဒိးမၤတၢ်သးခုကစီၣ်လၢတၢ်လၢအဝဲသ့ၣ်တဖၣ် မၤဝဲသ့မၤဝဲန့ၢ်န့ၣ် ပထံၣ်ဘၣ်က့ၤစ့ၢ်ကီးလီၤ. ဒီးပမ့ၢ်ကွၢ်လၢ စီၤပီလူးဖဲလၢအဝဲမၤတၢ်သးခုကစီၣ်န့ၣ် ပှၤလၢဆီၣ်ထွဲအီၤအိၣ်ဝဲအါမး, ဒီးလၢန့ၣ်အကျါန့ၣ် ပသ့ၣ်ညါဘၣ်လၢတၢ်အိၣ်ဖှိၣ်ဖိ တၢ်အိၣ်ဖှိၣ်တဖုလၢမ့ၢ်မၤက့ၤတနံတၢ်အိၣ်ဖှိၣ်, တၢ်လၢမၤက့ၤတနံတၢ်အိၣ်ဖှိၣ်န့ၣ် ဖဲခံကရံၣ်သူးညါန့ၣ် ပမ့ၢ်ကွၢ်ကဒီး ပသ့ၣ်ညါဘၣ်လီၤ. တမ့ၢ်တၢ်အိၣ်ဖှိၣ်လၢ ကဲဒိၣ်ကဲပှၢ်ဘၣ်, တမ့ၢ်တၢ်အိၣ်ဖှိၣ်ဒိၣ်ဒိၣ်မုၢ်မုၢ်ဘၣ်, ဘၣ်ဆၣ်လံာ်စီဆှံတဲဝဲဒၣ် ပယီၤဖိလံာ်စီဆှံန့ၣ်တဲဝဲဒၣ် ငါလိုသမျှကို ပေးတယ်. ကယဲၢ်မ့ၢ်စီၤပီလူးအလိၣ်ဘၣ်တၢ်တမံၤဂ့ၤတမံၤဂ့ၤန့ၣ် မၤက့ၤတနံတၢ်အိၣ်ဖှိၣ်န့ၣ် ဆီၣ်ထွဲဝဲဒၣ်စီၤပီလူးအကြီးအကျယ်လီၤ. ဖဲမၤဝဲသ့မၤဝဲန့ၢ်မၤဝဲထီၣ်ဘးန့ၣ်ဒီး မ့ၢ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်လၢမၤတၢ်သးခုကစီၣ်တၢ်မၤ လၢအဝဲသ့ၣ်တဖၣ်မၤဘူၣ်မၤတီၢ်ဝဲဒၣ် ဆီၣ်ထွဲဝဲဒၣ်စီၤပီလူး ဒ်သိးဒီးမ်သုတဃၣ်ဘၣ်အသးလၢလီၢ်ခံတဂ့ၤ ကမၤဘၣ်တၢ်သးခုကစီၣ်တၢ်ဖံးတၢ်မၤ ဒိၣ်ဒိၣ်မုၢ်မုၢ်ကသ့အီၤန့ၣ်ဒီး ပသ့ၣ်ညါဘၣ်လၢအဝဲ ဆီၣ်ထွဲဝဲဒၣ် စီၤပီလူးလၢတၢ်မၤတၢ်သးခုကစီၣ်တၢ်ဖံးတၢ်မၤလၢလၢပှဲၤပှဲၤလီၤန့ၣ် ပထံၣ်ဘၣ်က့ၤစ့ၢ်ကီးလီၤ. အဃိဒီး ပမ့ၢ်ကွၢ်က့ၤလၢဖိသၣ်ဖိတဂၤလၢဟ့ၣ်ဝဲဒၣ်ကိးယဲၢ်ပျဲၢ်ညၣ်ခံဘ့ၣ်, ဖိသၣ်ဖိဝဲန့ၣ် အသးနံၣ်လၢအအိၣ်ဆံးအါလဲၣ်န့ၣ် ဒ်ပတသ့ၣ်ညါဘၣ်ဘၣ်. ဘၣ်ဆၣ်တၢ်လၢဖိသၣ်အန့ဆၢၣ်န့ၣ် ပမ့ၢ်ဆိကမိၣ်ကွၢ်န့ၣ် အကိာ်န့ၣ် နမ့ၢ်လဲၤဃ့အီၤန့ၣ် တၢ်တၢ်ဖိသၣ်န့ၣ်တဟ့ၣ်အိၣ်, တၢ်လၢဖိသၣ်န့ၣ်တဟ့ၣ်အိၣ်, နမ့ၢ်လဲၤဃ့အီၤန့ၣ်တဟ့ၣ်ဘၣ်, နမ့ၢ်လဲၤဂုာ်ဟံးန့ၢ်န့ၣ် အဝဲန့ၣ်ဃီလီၤ. တၢ်လၢအဝဲန့ၣ်ဖိသၣ်န့ဆၢၣ်, ဘၣ်ဆၣ်သနာ်က့န့ၣ် ဖဲအံၤန့ၣ် တုၤမ့ၢ်ပှၤဟဲဃ့အီၤကိးယဲၢ်ပျဲၢ်ညၣ်ခံဘ့ၣ်ဘိန့ၣ် တမ့ၢ်လၢကိာ်လၢအဂ့ၤစ့ၢ်ကီးဘၣ်, တမ့ၢ်ညၣ်စ့ၢ်ကီးလၢ ဂ့ၤဂ့ၤဒိၣ်ဒိၣ်မုၢ်မုၢ်စ့ၢ်ကီးဘၣ်, ဟဲထီၣ်လီၤလးလၢကၤလံၤလဲ အထံကျိပူၤလီၤ. လၢအကျါပူၤန့ၣ် ပထံၣ်ဘၣ်စ့ၢ်ကီး. အဃိသတးန့ၣ်ဒီး ဘၣ်ဆၣ်တုၤမ့ၢ်ပှၤဟဲဃ့အီၤန့ၣ် ပှၤဖိသၣ်ဖိတဂၤအံၤန့ၣ် အဝဲဟ့ၣ်ဝဲဒၣ်လၢတၢ်သူၣ်အိၣ်သးအိၣ်, လၢတၢ်အဲၣ်ဘၣ် လၢတၢ်လုၢ်အီၣ်လုၢ်အီယွၤအပှၤဂီၢ်မုၢ်သ့ၣ်တဖၣ်အဃိသတးန့ၣ်ဒီး ကစၢ်ခရံာ်သးဘိမၤအါထီၣ်ဝဲဒၣ် တၢ်သ့ၣ်တဖၣ်ဒီးပှၤအါဂၤအီၣ်ဘၣ်ဝဲဒၣ်ဒီး ပသ့ၣ်ညါဘၣ်လၢလံာ်စီဆှံတဲဝဲဒၣ် ကူ 12 ဒု ပျံၤကွံာ်ဝဲဒၣ်စ့ၢ်ကီးလီၤ. တုၤမ့ၢ်ထၢဖှိၣ်ဝဲဒၣ်အဘျုးအစၢၤန့ၣ် ပသ့ၣ်ညါဘၣ်လီၤ. အဃိဒီးတနံၤညါအံၤန့ၣ် လါ December မ့ၢ်တၢ်ဆၢကတီၢ်တခါလၢ a time of giving and generosity. ကစၢ်ခရံာ်သးဘိ ကစၢ်ယွၤအဲၣ်ပှၤဟီၣ်ခိၣ်ဖိသ့ၣ်တဖၣ်တုၤဒၣ်လဲာ် အဝဲဟ့ၣ်လီၤကွံာ်အဖိခွါသးဘိအိၣ်ထဲတဂၤဧိၤ ဒ်သိးဒီး ကသ့စီကွံာ်ပတၢ်ဒဲးတူၢ်တၢ်ဒဲးဘးအဂီၢ်န့ၣ်ဒီး အဝဲဟ့ၣ်လီၤဝဲဒၣ်အဖိ လၢာ်လၢာ်ဆ့ဆ့ လၢတၢ်သူၣ်အိၣ်သးအိၣ်လၢပဖီခိၣ်လီၤ. တနံၤညါအံၤ ပကမ့ၢ်ပှၤသ့ၣ်တဖၣ်လၢဟ့ၣ်ညီတၢ်, ကစၢ်ခရံာ်သးဘိတဲဝဲဒၣ် နတၢ်မံအိၣ်ခံခါန့ၣ် ဟ့ၣ်လီၤတခါဆူပှၤဂၤ. တနံၤညါအံၤန့ၣ် ကစၢ်ယွၤဘျုးဖှိၣ်လီၤ. ပတမ့ၢ်ပှၤသ့ၣ်တဖၣ်လၢကဲဒိၣ်ထူးထီဘၣ်ဆၣ် ပအီၣ်ဘၣ်အီဘၣ်ဒံး, ပကူဘၣ်သိဘၣ်ဒံး, ပဘျဲအီၣ်ဘျဲအီဘၣ်ဒံး, ဘၣ်ဆၣ်ပှၤလၢနာ်န့ၢ်ပှၤအိၣ်အါမး, ပှၤလၢ ဘၣ်ဒိဘၣ်ထံးန့ၢ်ပှၤအိၣ်အါမး, အဃိဒီးပှၤသ့ၣ်တဖၣ်အဂီၢ်န့ၣ်ဒီး မ်ပကမ့ၢ်ပှၤသ့ၣ်တဖၣ်လၢယုၢ်ဃီၣ်ဆူတၢ်မၤစၢၤ, ဒီးပဟ့ၣ်လီၤသကိးပသးအဂ့ၤကတၢၢ်စ့ၢ်ကီးန့ၣ်တက့ၢ်. ဒီးတၢ်ဂ့ၢ်ဃုဘီတဘီဒီးအကတၢၢ်တဘီလီၤ. တၢ်လၢလါ December န့ၣ် အဝဲ it is a time of warmth and comfort, နွေးထွေးမှုနဲ့ နှစ်သိမ့်မှုကို ပေးတယ်. မ့ၢ်တၢ်ဆၢကတီၢ်တခါလၢပမ့ၢ်တဲဒီးတၢ်ဂိၢ်အဆၢကတီၢ်လီၤ. လီၤဆီဒၣ်တၢ် 2025 နံၣ်ဝဲန့ၣ် ပကလၢၢ်ဆိဘၣ်လၢတၢ်ဂိၢ်လီၤ. လၢမုၢ် 5 နံၣ်န့ၣ် တၢ်တသ့ဂိၢ်ထဲအံၤဧိၤ, ပှၤတဲလၢလါ December လါ November ဘၣ်ဆၣ်သနာ်က့န့ၣ်ဒီး မၤသးဒ်သိးဒီး ဆောင်းရာသီ တခါန့ၣ် မၤဒ်သိးဒီးတၢ်ကိၢ်အဆၢကတီၢ်လီၤ. ဘၣ်ဆၣ်တနံၤညါဒုးတၢ်ဂိၢ်ကနၣ်လီၤ, တၢ်ဂိၢ်ကနၣ်လီၤ. အဃိဒီးဖဲလၢတၢ်ဂိၢ်တၢ်ကဘၣ်အဆၢကတီၢ်န့ၣ် မ့ၢ်တၢ်ဆၢကတီၢ်လၢပကပာ်ဖျါထီၣ်ဟံၣ်ဖိဃီဖိဒူၣ်ဖိထၢဖိတၢ်အိၣ်ဖှိၣ်ဖိလံၤသ့ၣ်တဖၣ်, ပကပာ်ဖျါထီၣ်က့ၤ မိသားစုနွေးထွေးမှု, တၢ်အိၣ်ဖှိၣ်ဖိသ့ၣ်တဖၣ် ပကပာ်ဖျါထီၣ်က့ၤ တၢ်အိၣ်မူလၢအလၢာ်ဖိသ့ၣ်တဖၣ်, လၢပတၢ်စံးတၢ်ကတိၤလၢကမၤဘူၣ်မၤမံက့ၤပှၤဂၤအသူၣ်အသးသ့ၣ်တဖၣ်, ပတၢ်သကဲးပဝး ပတၢ်ဆၢထၢၣ်ဆ့ၣ်နီၤသ့ၣ်တဖၣ်လၢပကလီၤဖျါထီၣ်က့ၤ ဒ်မ့ၢ်တၢ်ဟ့ၣ်လၢအလုၢ်ဒိၣ်ပှ့ၤဒိၣ်ဆူပှၤလၢပအဲၣ်ဘၣ်သ့ၣ်တဖၣ်, ပတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ခဲလၢာ် ပဒူဖိသဝီဖိသ့ၣ်တဖၣ်အဂီၢ်န့ၣ်ဒီး မ့ၢ်တၢ်လၢအကါဒိၣ်စ့ၢ်ကီး, မ့ၢ်တၢ်လၢပကမၤဘူၣ်မၤမံလီၤသကိးပသးန့ၣ် အဝဲမ့ၢ်တၢ်အကါဒိၣ်စ့ၢ်ကီးလီၤ. အဃိဒီး တနံၤန့ၣ် ပဘၣ်အိၣ်မူလၢဟီၣ်ခိၣ်တဘ့ၣ်လၢအပှဲၤဒီးတၢ်တာ်တၢ်တဖၣ်ဘၣ်ဆၣ်သနာ်က့န့ၣ် တနံၤညါအံၤန့ၣ် တၢ်အိၣ်မူလၢအလၢာ်ဖိလၢပဟ့ၣ်ထီၣ်သ့ၣ်တဖၣ်, တၢ်အိၣ်မူလၢအမ့ၢ် supported ပတၢ်တိစၢၤမၤစၢၤသ့ၣ်တဖၣ် ပတၢ်ကဟုကယာ်သ့ၣ်တဖၣ်အံၤန့ၣ် အဝဲန့ၣ်လၢတၢ်ခုၣ်တၢ်ကဘၣ်အဆၢကတီၢ်န့ၣ် ကမ့ၢ်တၢ်လၢအလၢာ်, ကမ့ၢ်တၢ်လၢအကဲကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ လၢပှၤလၢပဃၢၤသ့ၣ်တဖၣ်အဂီၢ်န့ၣ် အဝဲန့ၣ်မ့ၢ်တၢ်အကါဒိၣ်စ့ၢ်ကီးလီၤ. အဃိဒီးသရၣ်ဖးဒိၣ် Rick Warren န့ၣ် အဝဲတဲဝဲဒၣ် ဖဲလၢတဂၤဒီးတဂၤလၢတၢ်ရ့လိာ်မုာ်လိာ်ဘၣ်ထွဲအဂီၢ်န့ၣ်ဒီး ပကဘၣ်အိၣ်ဒီး A သၢဖျၢၣ်, ခီထံၣ် A တဖျၢၣ်န့ၣ် တၢ်မနုၤ attention, ပကဘၣ်အိၣ်ဒီးတၢ်သးစဲ, တဂၤဒီးတဂၤပာ်ဖျါထီၣ်က့ၤတၢ်သးစဲ တၢ်သူၣ်စဲသးစဲ, တစ်ယောက်နဲ့တစ်ယောက် စိတ်ဝင်စားမှု ပကဘၣ်ပာ်ဖျါထီၣ်က့ၤ. ခံခါတခါန့ၣ် affirmation, မ့ၢ်တၢ်မၤဂၢၢ်မၤကျၢၤက့ၤ, ရပ်တည်ပေးတယ်, သူ့ဘက်က ရပ်တည်ပေးတယ်, အခိုင်အမာပြောတယ်, ပဂဲၤဆၢထၢၣ်သကိး လၢပှၤလၢပဃၢၤသ့ၣ်တဖၣ်. လီၢ်ခံကတၢၢ်တခါန့ၣ် appreciation, မ့ၢ်တၢ်စံးထီၣ်ပတြၢၤသကိး, တဂၤဒီးတဂၤလၢတၢ်မၤဂ့ၤမၤဘျုးသ့ၣ်တဖၣ်အဖီခိၣ် အါ ဒၣ်နဝဲအံၤနမၤတၢ်ဂ့ၤဒိၣ်မး, နၤတဂၤအံၤဘၣ် နဖျဲးဒိၣ်မး, တၢ်ကတိၤလၢအလုၢ်ဒိၣ်ပှ့ၤဒိၣ် လၢအကမၤမုာ်မၤမံက့ၤပှၤလၢအသူၣ်အသးသ့ၣ်တဖၣ် တၢ်စံးထီၣ်ပတြၢၤလၢအဘၣ်လီၢ်ဘၣ်စးသ့ၣ်တဖၣ်န့ၣ် ပကဟ့ၣ်သကိး, အဝဲန့ၣ်မ့ၢ်သရၣ်ဖးဒိၣ် Rick Warren အဝဲအတၢ်တဲဖျါဝဲဒၣ်စ့ၢ်ကီး. အဃိဒီးပမ့ၢ်က့ၤကွၢ်က့ၤလၢလံာ်စီဆှံ ပှၤလၢကဲခိၣ်ကဲနၢ်သ့ၣ်တဖၣ်အကျါန့ၣ် ပထံၣ်ဘၣ်စီၤဘၤနၤဘး, တၢ်လၢစီၤဘၤနၤဘးန့ၣ် အဝဲန့ၣ် ဖဲမ့ၢ်ကဲလၢပတဲ quality သၢခါန့ၣ် ပတဲမးလၢခဲလၢာ်ဃၣ်ဃၣ်န့ၣ် အဝဲအိၣ်ဝဲဒၣ်လီၤ အ quality သ့ၣ်တဖၣ်. ပမ့ၢ်ကွၢ်န့ၣ် အဝဲတမ့ၢ်ပှၤလၢအမံၤဟူသၣ်ဖျါထဲသိးဒီးစီၤပီလူးဘၣ်ဆၣ်သနာ်က့န့ၣ်ဒီး အဝဲမ့ၢ်ခိၣ်နၢ်လၢအဂ့ၤတဂၤန့ၣ် ပထံၣ်ဘၣ်က့ၤစ့ၢ်ကီးလီၤ. အဝဲမ့ၢ်ဝံဒီးသရၣ်တဂၤလီၤ. အဝဲမ့ၢ်တၢ်မၢဖိတဂၤလီၤ. အဝဲမ့ၢ်ပှၤလၢစံၣ်တဲၤတဲလီၤတၢ်တဂၤလီၤ. ပသ့ၣ်ညါဘၣ်စ့ၢ်ကီး အဝဲမ့ၢ်ခိၣ်နၢ်တဂၤန့ၣ် ပထံၣ်ဘၣ်က့ၤစ့ၢ်ကီးလီၤ. ဖဲအဝဲမၤတၢ်သးခုကစီၣ်တၢ်မၤန့ၣ် ဒီးပသ့ၣ်ညါဘၣ်က့ၤစ့ၢ်ကီးလၢအဝဲမ့ၢ်ပှၤလၢအမၤဂၢၢ်မၤကျၢၤက့ၤယွၤအတၢ်ဆိၣ်ဂ့ၤဒီး အိၣ်ဒီးပှၤတခီဘီမုၢ်ဖိသ့ၣ်တဖၣ်အသိးအကျါ, တစးထီၣ်ဝဲဒၣ်အဝဲသ့ၣ်တဖၣ်အခံဒီး သန့ၤသးလၢယွၤဒီးကနၣ်ကစၢ်ယွၤအဂီၢ်, အဝဲမ့ၢ်ပှၤလၢဟ့ၣ်တစးထီၣ်ပှၤအခံ. လၢခံကတၢၢ်န့ၣ် ပသ့ၣ်ညါဘၣ်လၢအနီၢ်ကစၢ်ဒၣ်ဝဲန့ၣ် မ့ၢ်ပှၤလၢအနာ်ယွၤ, အတၢ်အိၣ်မူန့ၣ်ဂ့ၤဝါဝဲဒၣ် အိၣ်ပှဲၤဒီးသးစီဆှံဒီး ပှၤအါဂၤအတၢ်အိၣ်မူဆီတလဲဝဲဒၣ်ခီဖျိလၢအဃိလီၤ. စီၤဘၤနၤဘး ဘၣ်ဆၣ်ပမ့ၢ်တဲလၢ leadership န့ၣ်ဒုး အဝဲဒုးအဂ့ၢ်ဒုး ပတသ့တဲအီၤဒိၣ်ဒိၣ်မုၢ်မုၢ်ထဲသိးဒီးစီၤမိၤၡ့သ့ၣ်တဖၣ် စီၤဒၤဝံးသ့ၣ်တဖၣ် ဒၣ်ကယဲၢ်န့ၣ်ဒီး မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်ဖးဒိၣ်တဂၤန့ၣ် အဝဲန့ၣ်ပကလၢၢ်ဘၣ်က့ၤစ့ၢ်ကီးလီၤ. အဃိဒီးဖဲအံၤန့ၣ် ပထံၣ်ဘၣ်က့ၤစ့ၢ်ကီး ဖဲစီၤပီလူးမၤတၢ်အဆၢဒိၣ် 9 အဆၢဖိ 29, 31 န့ၣ် ပသ့ၣ်ညါဘၣ်လၢပှၤ စီၤပီလူးလဲၤတုၤဆူဝ့ၢ်ယရူၤၡလ့ၣ်န့ၣ် ပှၤအါဂၤတနာ်အီၤ, ပှၤယူဒၤဖိသ့ၣ်တဖၣ်ဃုဝဲဒၣ်ဒ်သိးဒီးကမၤသံဝဲဒၣ် စီၤပီလူး ခိးဝဲဒၣ်လံာ်စီဆှံတဲဝဲဒၣ်နံၤနံၤနၤနၤလီၤ. ဘၣ်မနုၤဃိလဲၣ် တဘျီခါန့ၣ် အဝဲဃုမၤသံဝဲဒၣ် ပှၤသ့ၣ်တဖၣ် မၤကီမၤခဲ မၤနးမၤဖှီၣ် မၤကိၢ်မၤဂီၤပှၤခရံာ်ဖိသ့ၣ်တဖၣ်အဃိဒီး တနံၤညါအံၤန့ၣ် ပှၤဆါဝဲဒၣ်ဒ်သိးဒီးပှၤအဲၣ်ဒိးမၤဒၢးအီၤ မၤကီမၤခဲအီၤလီၤ. ဘၣ်ဆၣ်သနာ်က့န့ၣ် ဖဲအံၤန့ၣ် စီၤဘၤနၤဘး အဝဲမၤဒုးလီၤဝဲဒၣ်လၢတၢ်ကစူၢ်ပူၤ, မၤနုာ်လီၤဝဲဒၣ်လၢတၢ်ကစူၢ်ပူၤ, အဝဲဘၣ်အုၣ်က့ၤခီၣ်က့ၤဝဲဒၣ် စီၤပီလူးအဂီၢ်, ခီပညီန့ၣ် ဘၣ်ဂဲၤဆၢထၢၣ်န့ၢ်ဝဲဒၣ်လၢစီၤပီလူးအဂီၢ် ပထံၣ်ဘၣ်က့ၤစ့ၢ်ကီးလီၤ. ဒီးဖဲလၢစီၤပီလူးဒီးအဝဲသ့ၣ်တဖၣ်လဲၤသကိးတၢ် အ first journey အခါန့ၣ်ဒီး ပသ့ၣ်ညါဘၣ်လၢစီၤယိၤဟၣ်မၢ်ကူးန့ၣ် အဝဲလဲၤတၢ်ဒီး တသ့ဘၣ်လီၢ်ဘၣ်စးဘၣ်အဃိဒီး လၢခံတဘျီ အဝဲကလဲၤတၢ်လၢတၢ်သးခုကစီၣ်တၢ်မၤ second journey န့ၣ် စီၤပီလူးအဝဲပာ်တ့ၢ်ဝဲဒၣ် စီၤယိၤဟၣ်မၢ်ကူး John Mark န့ၣ် အဝဲပာ်တ့ၢ်ဝဲဒၣ်. ဘၣ်ဆၣ်သနာ်က့ဖဲအံၤန့ၣ် စီၤဘၤနၤဘးန့ၣ် အဝဲတပာ်တ့ၢ်ဝဲဒၣ်စီၤယိၤဟၣ်မၢ်ကူးဘၣ်. မ့မ့ၢ်တခီန့ၣ် အဝဲကိးဝဲဒၣ် အဝဲတွံၢ်ဝဲဒၣ်လၢတၢ်သးခုကစီၣ်တၢ်ဖံးတၢ်မၤ, အဝဲဟ့ၣ်ဂံၢ်ဟ့ၣ်ဘါဝဲဒၣ် အဝဲကိးဝဲဒၣ် လၢအမ့ၢ်အဖိဒိၣ်ခွါစီၤယိၤဟၣ်မၢ်ကူး. အဃိဒီးလၢခံန့ၣ် ပသ့ၣ်ညါဘၣ်က့ၤစ့ၢ်ကီးလၢ history ညါအံၤန့ၣ် ပသ့ၣ်ညါဘၣ်လၢစီၤယိၤဟၣ်မၢ်ကူး John Mark န့ၣ် မ့ၢ်ပှၤလၢအမၤတၢ်သးခုကစီၣ်တၢ်ဖံးတၢ်မၤစဲးဒီးနိၣ်ဘး, မ့ၢ်ပှၤလၢစံၣ်တဲၤတဲလီၤတဂၤစဲးဒီးနိၣ်ဘးန့ၣ် ပသ့ၣ်ညါဘၣ်က့ၤ. ဒီးလၢခံန့ၣ် ပသ့ၣ်ညါဘၣ်လၢစီၤပီလူးအနီၢ်ကစၢ်ဒၣ်ဝဲဒၣ် အတၢ်အိၣ်မူလၢခံကတၢၢ်လီၤ. အဝဲအိၣ်ဘၣ်လၢဃိာ်လီၤ. အိၣ်ဘၣ်လၢဃိာ်အခါန့ၣ် အဝဲကိးဝဲဒၣ်စီၤယိၤဟၣ်မၢ်ကူး John Mark, တဘျီခါလၢအဝဲပာ်တ့ၢ်ဝဲဒၣ်လၢတၢ်သးခုကစီၣ်တၢ်မၤန့ၣ် အဝဲကိးဝဲဒၣ်. ဒီးအဝဲကွဲးဝဲဒၣ်လံာ်ပရၢသ့ၣ်တဖၣ်ဆူတၢ်အိၣ်ဖှိၣ်သ့ၣ်တဖၣ်ဒီးတဲဒၣ် ပှၤဝဲအံၤန့ၣ် မ့ၢ်သရၣ်လၢ ကမ့ၢ်က့ၤသရၣ်ဟးဝ့ၤဝီၤဒီးစံၣ်တဲၤတဲလီၤတၢ်လၢ သူဘၢၣ်ကီၤလီၤ. အခီပညီန့ၣ် အာမခံက့ၤဝဲဒၣ်, ဂဲၤဆၢထၢၣ်န့ၢ်ဝဲဒၣ်, ကတိၤမၤဂၢၢ်မၤကျၢၤက့ၤဝဲဒၣ် လၢဖမၢကဲၣ်စီၤယိၤဟၣ်မၢ်ကူးလီၤ. အဃိဒီးပမ့ၢ်က့ၤကွၢ်က့ၤန့ၣ် တၢ်ဂ့ၢ်သ့ၣ်တဖၣ်န့ၣ် ဟဲခီဖျိတၢ်လၢစီၤဘၤနၤဘးလီၤ. အဃိန့ၣ်ဒီးတၢ်လၢစီၤဘၤနၤဘးန့ၣ် အမံၤန့ၣ် ပတဲဝဲဒၣ်လၢ encourage, son of encourage, ပှၤလၢအမၤမုာ်က့ၤတၢ်, သက်သာခြင်းကိုပေးတဲ့သား, မ့ၢ်လၢပှၤလၢမၤမုာ်မၤခုၣ်က့ၤတၢ်န့ၣ် ပထံၣ်ဘၣ်က့ၤစ့ၢ်ကီးလီၤ. အဃိဒီးတနံၤညါအံၤန့ၣ် ပှၤလၢအိၣ်ဒီးတၢ်သယုၢ်သညိ, ပှၤလၢအသးဘၣ်ဒိဘၣ်ထံး, အိၣ်ဒီးတၢ်ကွၢ်ဆၢၣ်မဲာ်လၢအကီအခဲအခးဝဲသ့ၣ်တဖၣ် အိၣ်လၢပဘၢၣ်ကီၤပူၤလီၤ. ပကမ့ၢ်ဒီပုၢ်ဝဲၢ်သးဘိသ့ၣ်တဖၣ်လၢပကဟ့ၣ်က့ၤတၢ်အိၣ်မူလၢအလၢ, ပကမ့ၢ်ပှၤသ့ၣ်တဖၣ်လၢအတိစၢၤမၤစၢၤက့ၤ, ပကဟ့ၣ်က့ၤတၢ်အိၣ်မူလၢအဃံလၤလီၤအဲၣ် လၢပကမၤမုာ်မၤမံက့ၤအဝဲသ့ၣ်တဖၣ်, ပကတိစၢၤမၤစၢၤက့ၤအဝဲသ့ၣ်တဖၣ်, ပကမၤဂၢၢ်မၤကျၢၤက့ၤအဝဲသ့ၣ်တဖၣ် လၢတၢ်သ့အိၣ်ဒီးပှၤန့ၣ် တၢ်လၢပအဲၣ်ဒိးဟ့ၣ်ဂံၢ်ဘါက့ၤစ့ၢ်ကီးလီၤ. အဃိဒီးလၢတဟါညါအံၤ လၢပဝဲ တၢ်အိၣ်ဖှိၣ် ပပှၤကွၢ်သိသ့ၣ်တဖၣ်ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ဒိၣ်စံးပြံသးကိးဒံးနီၢ်ဂၤဒဲး ဖဲလၢပသဂၢၢ်သကိး Sweet December အကတီၢ်န့ၣ်ဒီး တချုးပလဲၤဆူ another chapter န့ၣ်ဒီး နၣ်ရံၣ်န့ၣ် မ့ၢ်တၢ်ဆၢကတီၢ်တခါလၢပက reflect လီၤက့ၤသး, ပကစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်ဒိၣ်မုၢ်မုၢ်လၢအမၤပှၤလၢတၢ်ဂ့ၢ်အါမးဖီခိၣ်, ဒီးပကဘျးစဲလိာ်သး ပကလဲၤသကိးတၢ်, ပကမၤဘျးစဲလိာ်သးဒီးကစၢ်ယွၤအါထီၣ် တဂၤဒီးတဂၤ ပကမၤဘျးစဲလိာ်သးဒီးအါအါ, ဒီးလၢခံအဂၤတခါန့ၣ် ပကမ့ၢ်ပှၤသ့ၣ်တဖၣ်လၢအိၣ်ဒီး တၢ်အိၣ်မူလၢဟံၣ်န့ၣ် quiet time ပကဟ့ၣ်ဆၢဟ့ၣ်ကတီၢ်လၢပဟံၣ်ဖိဃီဖိဒူၣ်ဖိထၢဖိ ဒီးပပှၤမၤသကိးတၢ်သ့ၣ်တဖၣ်, ဒီးပကမ့ၢ်ပှၤသ့ၣ်တဖၣ်လၢမုၢ်လၢ်တၢ်လၢကစၢ်ယွၤ လၢယွၤကဟ့ၣ်သါပှၤတၢ်မုၢ်လၢ်အသီ လၢပကလဲၤခီဖျိတိဖျိတၢ် လၢတၢ်ကီတၢ်ခဲတၢ်တၢ်အဆၢကတီၢ်အံၤအဖီခိၣ် လီၤတံၢ်လီၤဆဲး, ဒီးပကမ့ၢ်ပှၤသ့ၣ်တဖၣ်လၢအသ့ဟ့ၣ်ညီတၢ်သ့ၣ်တဖၣ်, ပကမ့ၢ်ပှၤသ့ၣ်တဖၣ်လၢသူၣ်အိၣ်သးအိၣ်ဒီးဟ့ၣ်ခီဟ့ၣ်နီၤတၢ်ဆူပှၤဂၤ, ဒီးပကပာ်ဖျါထီၣ်တၢ်အိၣ်မူလၢအတိစၢၤမၤစၢၤဒီးမၤဂၢၢ်မၤကျၢၤက့ၤတၢ်ဆူပှၤဂၤအိၣ်သရၣ်န့ၣ်ဒီး, တနံၤညါအံၤန့ၣ်ဒီး ယွၤအတၢ်ဃုတၢ်မုာ် ကစၢ်သးဘိယ့ၣ်ၡူးခရံာ်အတၢ်ဟဲလီၤအိၣ်ဖျဲၣ်ထီၣ်တဘျီညါအံၤ တၢ်ဆိၣ်ဂ့ၤဆိၣ်ဝါထုးထီၣ်ဒိၣ်အါ, မ်ကမ့ၢ်တၢ်လၢတၢ်ပှဲၤတၢ်ဆိၣ်ဂ့ၤဆိၣ်ဝါလၢပဝဲ မိၢ်တၢ်အိၣ်ဖှိၣ်တဖုအံၤ စးထီၣ်လၢပသရၣ်ဒိၣ်သ့ၣ်တဖၣ်ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ခဲလၢာ်အဂီၢ်န့ၣ် မ့ၢ်တၢ်ဟ့ၣ်ဘါလၢယွၤအကလုၢ်ကထါလီၤ. ကစၢ်ကဆိၣ်ဂ့ၤက့ၤကလုၢ်ကထါ ဒီးတနံၤအံၤ ယွၤအတၢ်ကစီၣ်ကမ့ၢ်တၢ်လၢအမၤမူက့ၤပှၤဒီး ကဒုးကူၣ်သ့သးဆးပှၤ, ကစၢ်ကသုးအါထီၣ်ပှၤလၢယွၤအတၢ်ဖံးတၢ်မၤထူထူတီၤတီၤန့ၣ်တက့ၢ်.